မိၢ်ယွၤဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတနံၤညါအံၤ ဒ်အမ့ၢ်ဝဲမုၢ်ဘှံးနံၤ စီဆှံလၢ ပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤ ပဘၣ်လၢလၢပှဲၤပှဲၤ လၢပကအိၣ်လၢကစၢ် ပကအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ လၢတၢ်သဘျ့အဃိန့ၣ်လီၤ. အခဲအံၤဆိ ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤစၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤသ့ၣ်တဖၣ်ကိးဒံးနီၢ်ဂၤဒဲး လၢသးအိၣ်မၤလၤကပီၤကစၢ်သးဘိယွၤ လၢတၢ်သ့လၢအိၣ်ဒီးအဝဲမုၢ်သ့ၣ်တဖၣ်အဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသးလၢမုၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲအဝဲမုၢ်သ့ၣ်တဖၣ်အဃိ ပစံးဘျုးဘၣ်စ့ၢ်ကီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤ. အခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. အဂ့ၢ်ဒ်အံၤ, ယွၤမ့ၢ်တၢ်အဒိၣ်, ဒီးတၢ်စံးထီၣ်ပတြၢၤအလီၢ်ဖးဒိၣ်လီၤ. အဝဲဒၣ်မ့ၢ်တၢ်ပျံၤအလီၢ်ဒိၣ်န့ၢ်ကစၢ်ခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤအကလုာ်တဖၣ်အကစၢ်ခဲလၢာ် မ့ၢ်တၢ်ကလီကလီလီၤ. မ့မ့ၢ်ယွၤတ့လီၤမူခိၣ်လီၤ. တၢ်လၤကပီၤ ဒီးတၢ်ကဟုကညီၢ်အိၣ်ဝဲလၢအမဲာ်ညါ, ဒီးတၢ်အစိကမီၤ ဒီးတၢ်အဃံအလၤအိၣ်ဝဲလၢအလီၢ်စီဆှံအပူၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတနံၤညါအံၤန့ၣ်လီၤ ပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် မ့ၢ်ဝဲဒၣ် ကစၢ်မုၣ်ခီၣ်ထံးစီဆှံ လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကအိၣ်ဘၣ်လၢကစၢ်သးဘိယွၤခီၣ်ထံးမဲာ်ညါ လၢတၢ်သဘျ့သူၣ်သဘျ့သးအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတနံၤကျၢၤစ့ၢ်ကီး ပကလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်အဝဲမုၢ်သ့ၣ်လၢတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးကစၢ်သးဘိယွၤကကတိၤတၢ်ဒီးပဝဲသ့ၣ်တဖၣ်န့ၣ် ပကသ့ၣ်ညါထွဲအီၤ ဂ့ၤဂ့ၤကလဲာ်အဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ် ပဝဲကစၢ်ဖိမုၣ်ဖိခွါကိးဒံးနီၢ်ဂၤဒဲး, ဒီးကစၢ်သးမုၢ်စီဆှံကစၢ် မၤတၢ်လၢပဝဲကစၢ်ဖိမုၣ်ဖိခွါ ပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးကစၢ်ဖိခွါလၢမုၢ်ဂီၤနၣ်ရံၣ်လီၤ. က့ၤခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအပူၤစ့ၢ်ကီး, ပၢၤအီၤ, ဟ့ၣ်ဂံၢ်ဟ့ၣ်ဘါ ဒုးအိၣ်ဆူၣ်ဒုးအိၣ်ချ့စ့ၢ်ကီးအီၤ, တၢ်ထုကဖၣ်သကွံာ်ကညး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ ပဘၣ်ဆိးကါစ့ၢ်ကီး လီမ့ၣ်အူစဲးဖီကဟၣ် line connection သ့ၣ်တဖၣ်န့ၣ်လီၤ. ပလဲၤတၢ်လၢပဂံၢ်ပဘါတသ့ဘၣ်, ပလဲၤတၢ်သ့ထဲလီၤလၢကစၢ်သးဘိယွၤအဂံၢ်ဘါန့ၣ်လီၤ. အဃိဆိၣ်ဂ့ၤဘၣ်က့ၤဒ် ပလီမ့ၣ်အူ ပစဲးဖီကဟၣ် ပ line connection ကိးမံၤကိးမံၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်အဖိခွါ ဖိမုၣ်သ့ၣ်တဖၣ်လၢအံးထွဲကွၢ်ထွဲန့ၢ်ပှၤစဲးဖီကဟၣ်သ့ၣ်တဖၣ်, ဒုးကူၣ်သ့အီၤ ဒုးနၢ်ပၢၢ်အီၤ ဆိၣ်ဂ့ၤဘၣ်အဝဲမုၢ်သ့ၣ်ထူထူတီတီ, ဒီးဆိၣ်ဂ့ၤဘၣ်စ့ၢ်ကီးဖိမုၣ်သ့ၣ်တဖၣ် လၢဒိးန့ၢ်ဝဲတၢ်ဂီၤတၢ်ဖီၣ်အဖီခိၣ်စ့ၢ်ကီးပၢ်ဧၢ, ဟ့ၣ်ဘၣ်အဝဲမုၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးမုၢ်ဂီၤနၣ်ရံၣ်အံၤ ပတၢ်လုၢ်န့ၣ်ကမ့ၢ်ဒၣ်ဝဲ တၢ်လုၢ်ဆိးကဲးနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ အိၣ်ဒီးပှၤ ပၢၤပှၤ ဆှၢပှၤ ထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ဒီးပစံးဘျုးနၤလီၤပၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်, ထါအသီန့ၣ် မ့ၢ်ဝဲဒၣ် 405, ထါအသီန့ၣ် 405, မ့ၢ်တၢ်ဂ့ၤလၢယဂီၢ်, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. န့ၣ်လီၤ. စံးဘျုးစံးဖှိၣ်ဘၣ်က့ၤ မိၢ်ပၢ် ဒီပုၢ်ဝဲၢ်ခိၣ်နၢ်သရၣ်သမါ ဖိလံၤ ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကဖးဒိကနၣ်လံာ်စီဆှံတဆၢ ဒ်ပသရၣ်လၢအဝဲကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဂီၢ် ဃုထၢတ့ၢ်လံဝဲအသိးလီၤ. ဖျါဖဲစံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11, စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤ လၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီး တၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. မုၢ်ဂီၤနၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤ ပှၤလၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပသရၣ်ဖျိမုၣ်လီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤ, မ်ယွၤဒီးယ့ၣ်ၡူးခရံာ်ဘျုးထူးဖှိၣ်ထီၣ်တၢ်ဆိၣ်ဂ့ၤအါ ဘၣ်လၢပဝဲကိးနီၢ်ဒဲးတက့ၢ်. တဂီၤညါအံၤ ပစံးဘျုးကဒီးကစၢ်ယွၤလီၤ. ကစၢ်ယွၤပာ်မူပှၤ, ကစၢ်ယွၤဂ့ၤဒ်လၢပှၤမူအကျါ, ပအိၣ်မူဘၣ်ဒံးပဝဲတုၤလၢဆၢကတီၢ်ခဲအံၤအဃိဒီး, စံးဘျုးက့ၤကစၢ်ယွၤလီၤ. မနၤကလၢနၣ်ရံၣ် 10 ပသရၣ်ဒိၣ်ဆဲးကျၢယၤဖိ ယမံဘၣ်ယသးလံ. တဂီၤညါအံၤန့ၣ် ယသရၣ်မုၣ်အကဘၣ်လဲၤပျးက့ၤအမဲာ်ချံစ့ၢ်ကီး, အဝဲဆဲးကျၢလီၤဒီးတဲဒၣ် တဂီၤညါအံၤမ့ၢ်ယအုၣ်သးကသ့ဧါ. ယဆိကမိၣ်ယဲအုၣ်သးခါလၢာ်ဘၣ်, ယအုၣ်သးတၢ်လၢအလီၤဆီအလီၤဆီန့ၣ် လၢာ်လံဘၣ်. ဘၣ်ဆၣ်အဝဲသံကွၢ်ယၤဒ်န့ၣ်လီၤဒီး ယစံးဒၣ် တဂီၤညါအံၤ တၢ်ဆိၣ်ဂ့ၤလီၤ. ဒီးကွၢ်လၢ ကစၢ်ယွၤ ပျဲသးစီဆှံထိးဘၣ်ယၤန့ၣ် ယကတဲလီၤနီၤ. ဒီးယသရၣ်မုၣ်န့ၣ် ယမၢယဖိဒိၣ်မုၣ်လဲၤဆှၢအီၤ အကွဲးအမဲာ်ချံမၤနံၤကဲ ခဲလၢာ်ခဲဆ့ဘၣ်လီၤဘၣ်စးအဃိဒီး အလီၢ်အိၣ်လၢဘၣ်စံးဘျုးက့ၤကစၢ်ယွၤလီၤ. အဃိဒီးတဂီၤညါအံၤန့ၣ် လံာ်စီဆှံ စံၣ်တဲၤတဲလီၤ 3:11 ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံလၤလၢအကတီၢ်ဒၣ်ဝဲလီၤ. ဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီး တၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီ နၢ်တပၢၢ်ဘၣ်ဝဲနီတဂၤဘၣ်. ကစၢ်ယွၤမၤတၢ်န့ၣ် ပနၢ်တပၢၢ်ဘၣ်, ပတသ့ၣ်ညါဘၣ်. လၢပတသ့ၣ်ညါဒ်န့ၣ်အဃိဒီး တဘျီဘျီပပာ်ဒံးပာ်ကမၣ်တၢ်အိၣ်ဝဲဒၣ်. အဃိဒီးအဝဲအံၤအီၤန့ၣ် ပဘၣ်မၤလိက့ၤတၢ်, ယဲနၤယတုၤမုၢ်မဆါတနံၤလီၤ. ယဘၣ်မၤလိန့ၢ်တၢ်တုၤလၢဆၢကတီၢ်ခဲအံၤ လၢယဖိသၣ်အခါန့ၣ် ယကအုၣ်သးလီၤလၢ တပၢ်တပၢ်ဘၣ်နီၤ, လၢန့ၣ်တစဲး လၢန့ၣ်တစဲး. ယဖိသၣ်အခါန့ၣ် ယကအိၣ် 12 နံၣ် 13 နံၣ်, ဖဲန့ၣ် ယကအိၣ် 14 နံၣ်ဘၣ်. ဖဲန့ၣ်ယဟၢဖၢဆါပသ့တဘျီ, ယဟၢဖၢဆါလီၤန့ၣ် ဆါဆါတုၤဒၣ်လဲာ် ကူစါအီကသံၣ်မၤဒ်လဲၣ်ဒ်လဲၣ်န့ၣ် တဘျါ တဘျါလၢၤဘၣ်. ဖဲန့ၣ်ဘျီန့ၣ် မၤဒ်တၢ်ကတိၤတၢ်ဒီးယၤအသိးဘၣ်. တၢ်ကတိၤတၢ်ဒီးယၤအသိးလီၤဒီး ယလီၤ ယသးဟဲထူပၢၢ်ဒ်လီၤဒီး ယတဲယပၢ်, အပၢ်ဧၢ, ခဲမုၢ်ဆ့ၣ်ပှၤကဟဲဆှၢလၢတၢ်ဆါဟံၣ်လီၤ. ဒီးယပျံၤတၢ်ဆါဟံၣ်ဂၤန့ၣ် ပှၤမ့ၢ်လဲၤန့ၣ် ပှၤကမၤဒ်လဲၣ်ဒ်လဲၣ်, ဒီးဖဲန့ၣ်အတီအူမး ပတဟဲတုၤပူၤနီတဘျီ. အလီၤဒီးယတဲအပၢ် တဘၣ်လဲၤဆှၢလၢတၢ်ဆါဟံၣ်တဂ့ၤ. အအံၤဘါန့ၢ်ယၤတၢ်, နမ့ၢ်ဘါန့ၢ်ယၤတၢ်န့ၣ်ဘျါလီၤ. အလီၤဒီးယမိၢ်ယပၢ်ခံဂၤန့ၣ် တၢ်မနုၤမးတအိၣ်ဘၣ်, အိၣ်ဒီးဘဲငါခံဘ့ၣ်, အိၣ်ထိၣ်တၢ်ခံဘ့ၣ်ဒီး ဖီထီၣ်ဝဲဒီး ဘါစၢၤယၤယွၤ, ကွဲးဘါန့ၢ်ယၤတၢ်ဘျီဒီး ယဖၢဆါန့ၣ် ဘျါလီၤ, ဘျါက့ၤတဘျီဃီ. အလီၤဒီး ယမိၢ်တဲဒၣ် နၤန့ၣ် နဘၣ်အိၣ်မူလၢကစၢ်ယွၤအဂီၢ်လီၤ. ကစၢ်ယွၤမၤဘျါက့ၤနၤ လီၤလိၢ်လီၤလး. အဃိဒီးအခဲအံၤ ဆူညါနတၢ်အိၣ်မူ နဘၣ်ထီၣ်လံာ်စီဆှံကၠိ, နဘၣ်မၤတၢ်သးခုကစီၣ်တၢ်မၤလီၤ. ဒီးဖဲန့ၣ်ဘျီန့ၣ် ယဒိၣ်အီၤတဆီတဆီ တုၤလၢယအိၣ် 18 နံၣ် လီၤဒီးပှၤဖီၣ်သုလီၤ. ပှၤဖီၣ်သုဖဲန့ၣ်တဘျီဒီး ပမ့ၢ်ကလဲၤသုဒီး ပှၤကဟဲဖီၣ်ပမိၢ်ပပၢ်ဂၤ, လီၤဖဲန့ၣ် ယပာ်တီ အပိာ်မုၣ်တဂၤလီၤ ယလဲၤဆူအအိၣ် ယတဲအီၤ, နကအဲၣ်ယၤ, မ့တမ့ၢ်ယဘၣ်လဲၤသုဧါ. လီၤတၢ်ပိာ်မုၣ်တဂၤ ယတဲကဒံတဲကဒါ သးကညီၤယၤလီၤ အဲၣ်ယၤ, အဲၣ်ယၤလီၤဒီး ယထီၣ်ပှၢ် ယသးအိၣ် 18 နံၣ်, 18 နံၣ် ယထီၣ်ပှၢ်လံ. ထီၣ်ပှၢ်လီၤဒီး ဖံးအီၣ်မၤအီၣ်တဆီဆီ နမါမ့ၢ်အိၣ်ဘျီ ပှၤတကိးသုလၢၤဘၣ်. လီၤဒီး ယမါတဂၤန့ၣ် အဝဲအိၣ်ဖျဲၣ်အဖိညီဒီး ယဖိခွါစၢ်လီၤလါန့ၣ် တဲသးဟၢဖၢစးသးအံၤဒီးလဲၤဟးတၢ်လီၢ်ခံ, လဲၤဘျီဒီး ယဖိခွါန့ၣ် လီၤတဲာ်လၢတၢ်ဟးလီၤ, အိၣ်ဖျဲၣ်ညီတညီ, အဘျီဒီးပှၤဟဲက့ၤစိာ်ထီၣ်ဘျီဒီး အသွံၣ်အလီၢ်, သွံၣ်လီၢ်အါဒိၣ်ကဲၣ်ဆိ, သွံၣ်လီၢ်အါဒိၣ်ကဲၣ်ဆိဘျီဒီး သရၣ်မုၣ်အီၤန့ၣ် လဲၤဆဲဝဲဒၣ် သွံၣ်တ့ၢ်စ့, သွံၣ်ပ့ၢ်စ့ဧါ, အဘျီဒီးအသွံၣ်တဲာ်လီၤလၢ, ဘျီဒီးအတၢ်က့ၤကဒါက့ၤလၢအခိၣ်တဖၣ်, အတၢ်ဃဲ, ဘျီဒီးအသွံၣ်တကးမံဃဲဒီးအသွံၣ်တကးတလီၤလၢၤဘၣ်, ဖဲန့ၣ်ဘျီဒီး အတၢ်ဆၣ်ထီၣ်အံၤ, လၢခံမ့ၢ်ကူၣ်တဘျီ တခီခီတဘျီ အတၢ်ဟဲလီၤတကိၢ်လိာ်တကိၢ်လိာ်, အဘျီတဲဒၣ်တၢ်ဆါအံၤန့ၣ် အဝဲ နဘၣ်ဆဲလၢ နဘၣ်ဆဲဒၣ် strike လီၤ. ဖဲန့ၣ်ဘျီဒီး ကသံၣ်သရၣ်ဆဲဝဲတနံၤတဖျၢၣ် တနံၤတဖျၢၣ်, ဆဲဆဲဆဲယံာ်အီၤအခံဝဲန့ၣ်ဂၤသ့ၣ်အဘ့ၣ် မးထီ, ဒီးဖဲန့ၣ်ဘျီဒီး ယဖိဘိအိၣ်တဂၤ, အိၣ်တဂၤဝံၤဘျီဒီး အဝဲဘျါက့ၤဝဲ, အိၣ်ဆူၣ်အိၣ်ချ့က့ၤပှဲၤတၢ်ဂံၢ်တၢ်ဘါ, အိၣ်ဘျီဒီးယဖိမုၣ်ဖိ အိၣ်ကဒီးအသးတဂၤ, အိၣ်တဂၤဘျီဒီး အဝဲဆါကဒီးအသီတဘျီ, ဆါဒီးအသီတဘျီလီၤဒီး ကူစါတန့ၢ်လၢ ဃဲၤလီၤဃဲၤလီၤဒီး စူးကွံာ်အသး, စူးကွံာ်သးလီၤဒီး ယဖိမုၣ်ဖိခွါအိၣ်တ့ၢ်ခံဂၤဒီး ယဲဖဲန့ၣ်လီၤဒီး ယအိၣ် ယထီၣ်ပှၢ် 18 နံၣ်န့ၣ်, ဒီးယအိၣ် 24 နံၣ်လီၤဒီး ယဖိသးခွါကဒီးက့ၤ, ယဖိသးခွါကဒီးက့ၤလီၤဒီး နသးစၢ်ဒ်လီၤန့ၣ်, အီ ဒၣ်နအိၣ် 24 နံၣ် နကဲခွါကမဲလီၤ, ယဖိမုၣ်ဖိခွါခံဂၤ, ဒီးနအိၣ်လၢနဟံၣ်နဃီစ့ၢ်ဒီး တၢ်ကီတၢ်ခဲ, ဖဲန့ၣ်ဘျီဒီး သးဘၣ်ဖှီၣ်, သးဘၣ်ဖှီၣ်လီၤဒီး ပာ်လၢဘါဒဲၣ်အီၤန့ၣ် ထုးထီၣ်ခွ့ၣ်သီသီဖိ, ထုးထီၣ်ခွ့ၣ်သီသီလီၤဒီး မုၢ်ခံလီၤန့ၣ် အိးထီၣ်လီၤကဲစဲးဘါဒဲၣ်အခွ့ၣ်, မင်းပျောက်တဲ့နေ့တစ်နေ့မှာ ဘယ်နေရာမှာ ပြန်လည်ရှာတွေ့မလဲ. ကနၣ်လီၤတၢ်သးဝံၤ, ယဘၣ်လဲၤဃုက့ၤနၤဖဲလဲၣ်, မ့ၢ်နကအိၣ်အီၤဖဲလဲၣ်. ယမ့ၢ်ဃုအသီန့ၣ် ကတတဲဘၣ်ဖုလၢယဖိခံဂၤ, နၤမ့ၢ်အခဲအံၤနလဲၤတုၤဖဲလဲၣ်, ယသ့ၣ်နီၣ်လီၤယမါ, တၢ်ကီတၢ်ခဲလီၤ, ယသးဘၣ်ဖှီၣ်, ယအီလီၤသံး, တနံၤဘၣ်တနံၤ ယအီသံး, ယမၤဟးဂီၤလီၤယသး ယမၤဟးဂီၤလီၤယသးဒ်န့ၣ်ဘျီဒီး သရၣ်တဂၤအိၣ်လၢဘိၣ်ကုန်း, ဟဲလီၤတၢ်သိၣ်လိ, ဟဲလီၤတၢ်သိၣ်လိဘျီဒီးအဝဲ မၢယဟးဆှၢအီၤ, အဝဲမၤမုာ်ယသး, ဟ့ၣ်ဆူၣ်ထီၣ်ယသးအဂံၢ်ဘါ, လၢခံဘျီအဝဲက့ၤဘျီဒီး မၢယလဲၤဆှၢအီၤလၢ တီကၠီၤအ့ဘိၣ်ကုန်း, ယလဲၤဆှၢအီၤဝံၤဘျီဒီး မၢယလဲၤကဒါက့ၤလၢ, ယလဲၤဆှၢအီၤလၢလၢၢ်ဒိၣ်, ဒီးဖဲန့ၣ်ပှၤဟးလၢစဲးဘဲ လၢယဟးတဆီတဆီဒ်ဘျီဒီး ယသးန့ၣ် ယသးခုဒ်လဲၣ်တဲတဘၣ်ဘၣ်, ယသးဆူၣ်ထီၣ်ဒ်လဲၣ်တဲတဘၣ်, ကဲ သရၣ်ဧၢ, ယပိာ်ပိာ်နခံအီၤဂၤ တၢ်မိၣ်ထီၣ်ယသးလံာ်စီဆှံကၠိ, အဃိန့ၣ် လဲၤဟံးန့ၢ်အ form, အလီၤဖဲန့ၣ်ဝဲဒီး သရၣ်န့ၣ် လဲၤဟံးန့ၢ်အ form, လဲၤလၢသရၣ်ဒိၣ်တ့ကစဲးအိၣ်, လီၤဒီးတဲဒၣ်, သရၣ်ဒိၣ်, န form အိၣ်ဒံးဧါ, အိၣ်န့ၣ်, ယဝဲၢ်တဂၤအံၤ အဲၣ်ဒိးထီၣ်လံာ်စီဆှံကၠိ, ဖဲန့ၣ်ဘျီဒီး အဝဲက့ၤဟံးအ form, က့ၤဟံးအ form လီၤ ဟဲက့ၤလီၤတုၤဘျီဒီး တဲသကိး, တဲသကိး နမ့ၢ်မတၤအဖိလဲၣ် နအိၣ်ဖဲလဲၣ်, ယတဲယအိၣ်လၢဆီဝါဒၢလီၤ, ယမ့ၢ်ဒၣ် မီတီပူၤဘၣ်အဖိ, ဖဲန့ၣ်အဝဲသ့ၣ်ညါန့ၣ်, သ့ၣ်ညါလီၤ ပတဲသကိးတၢ်လီၤဒီး သးကဟ့ၣ်ယၤ form လီၤ တဲဒၣ် နကထီၣ် CTL ဧါ, LTA ဧါ, တဲတဲတဘၣ်, ဘျီတဲ နအိၣ်ပှဲၤတီၢ်လဲၣ်, ယတဲယတီၤဒုတအိၣ်ဘၣ်, ယတီၤတအိၣ်ဘၣ်, အါ နတီၤမ့ၢ်တအိၣ်ဒု နထီၣ်ကၠိတသ့ဘၣ်. ယတဲယထီၣ်ကၠိဒုတုၤမးလၢ မ့မ့ၢ်ပှၤကညီကၠိယအိၣ်ခံတီၤ, လၢပယီၤကၠိဒုယအိၣ်သၢတီၤန့ၣ် ယထီၣ် 3 လါဘိ, အဃိဒီး တဲတန့ၢ်ဧါ, နဘၣ်ဖျိလွံၢ်တီၤမး. လီၤဒီးသရၣ်န့ၣ်ဃ့ကညးလီၤ, သရၣ်ဟ့ၣ်သါန့ၣ်ဃ့ကညးဝဲ, ဒီးပတဲကဒံတဲကဒါတဲတန့ၢ်, လဲၤဆူပဒိၣ်နၢၤဘီၣ် တဲတန့ၢ်, လဲၤဆူသရၣ်ဒိၣ်အီၤဟဲအိၣ် တဲဒီးအဝဲမၤစၢၤတန့ၢ်, ကဲမ့မ့ၢ်ဒ်န့ၣ် သးကလဲၤဃ့န့ၢ်အီၤ လၢကီၢ်ခိၣ်လဲၤလွံၢ်ထူၣ်, ဒီးဖဲန့ၣ်အီၤန့ၣ် အဝဲသ့ၣ်ရဲၣ်ကျဲၤ အိၣ်လီၤဒီး ယဟဲက့ၤလီၤ ယစဉ်းစား တၢ်လံာ်စီဆှံကၠိဒီး ပအဲၣ်ဒိးထီၣ်ဒီး သုမ့ၢ်ဟဲဒီး သုအီၣ်မ့ၤလီၤယဟံၣ်လီၤဒီး ဒီးပသးမၤတၢ်ဂ့ၤဒီး ပတအဲၣ်ဒိးအီသံလၢၤဘၣ်ဒီး သုတအဲၣ် သုမ့ၢ်တအဲၣ်ဒီး ဝံၤလီၤန့ၣ် ဆဲးအီလီၤ အီသံဧါ, လီၤဒီး လၢခံလီၤဒီး တၢ်ခါအိၣ်ဒံးတသ့ဧါ, ခဲကဲကဟးဂီၤဒိၣ်ထီၣ်ဒိၣ်ထီၣ်, ပာ်အဲၣ်တီအါတဂၤ, တၢ်ဖိသၣ်ခွါခံဘျီတဘျီန့ၣ် လီၤပာ်အဲၣ်တီ, ပာ်အဲၣ်တီ သရၣ်မုၣ်တဂၤ, ပာ်အဲၣ်တီဝံၤလီၤဒီး ဘုၣ်ပသ့ထီတဒုဖးဒိၣ်အံၤ, ဘၣ်ဖျီသးလီၤ, ဘၣ်ဖျီသးကနၤလီၤ. လီၤဒီးသရၣ်မုၣ်တဂၤန့ၣ် အမိၢ်တဘၣ်သး, အမိၢ်တဘၣ်သးတဲဒၣ် တၢ်နအိၣ်မုာ်ကနီၤဒီး နဖျိလံာ်စီဆှံကၠိဒီး နကူၣ်ဘၣ်ကူၣ်သ့ နသးလဲၤအအဲၣ်လၢပှၤခွါကမဲအဖုပှၢ် အအီသံးအမဲာ်ဟံၣ်, အဘျီဒီးအပၢ်အမိၢ်အပၢ်တဘၣ်သးဘျီဒီး အဝဲ အမိၢ်အပၢ်ဆှၢဖျီၣ်, ဆှၢဖျီၣ်လၢတၢ်လီၢ်အဂၤ, ဒီးဖဲန့ၣ်လီၤဒီး ယဲယအိၣ်တ့ၢ်ဘျီဒီး ယကဆဲးအီသံးအဂီၢ်န့ၣ် ယသးဝဲဒ်တဟဲထီၣ်လၢၤဘၣ်. အိ နဆိကမိၣ်ဆံးပသ့ၣ်နီၣ်ယၤထဲအံၤ, နဆိကမိၣ်ဆံးယၤထဲအံၤ, ယကမၤပျၢ်နၤ, တနံၤညါအံၤ အတၢ်အိၣ်မူယပာ်တ့ၢ်ကွံာ်, သံးယပာ်တ့ၢ်ကွံာ်, မီၢ်သ့ၣ်ခိၣ်ယပာ်တ့ၢ်ကွံာ်, သဘုၣ်လးယပာ်တ့ၢ်ကွံာ်, ယပာ်တ့ၢ်ခဲလၢာ်ဘျီ ယအိၣ်, ယလဲၤကွၢ်တၢ်, လဲၤကွၢ်တၢ်န့ၣ် ယထူးပျဲၢ်ထံပံာ်အီၤ, ယထူးပျဲၢ်တၢ်ဖံးဖံး, တၢ်မ့ၢ်အီမီၢ်ကျိ, လၢယၤယအီမီၢ်သ့ၣ်ခိၣ်န့ၣ်, အဝဲပအိၣ်နတအီမီၢ်သ့ၣ်ခိၣ်န့ၣ် နအိၣ်တသ့ဧါ, ဘၣ်မနုၤလဲၣ် ဃၣ်သူရၢန့ၣ် နကွၢ်တၢ်န့ၣ် ဃၣ်သူဝဲဟဲ အံၣ်နၤအါကံလီၤ. လီၤဖဲန့ၣ်လီၤန့ၣ် ယစးထီၣ်ဖၠးသံး ယဖၠးမီၢ်သ့ၣ်ခိၣ် ခဲလၢာ်ခဲဆ့, ဒီးယအံးဃ့အီၤသဲသးဖိတက့ၢ်တက့ၢ်. အိၣ်ဘျီဒီး ယဖၠးဒ်န့ၣ် 6 လါဝံၤဘျီဒီး အန့ၣ် သရၣ်တဂၤဟဲလၢယအိၣ်, တဲဒၣ် နကလဲၤထီၣ်ကၠိဧါ, နကလဲၤထီၣ်လံာ်စီဆှံကၠိဧါ, ယတဲယထီၣ်တသ့ဘၣ်. အိ နထီၣ်သ့တဲဒၣ်, ခဲအံၤယ phone တဘ့ၣ်န့ၣ်တဲဒၣ်, ဒီးန phone တဘ့ၣ်ဒ်လဲၣ်အီၤလဲၣ်, သးပှၢ်တဂၤန့ၣ် သးကလဲၤထီၣ်လံာ်စီဆှံကၠိဒီး မၢသးဟဲဟံး phone, သးဟဲဟံးန့ၢ်အီၤ phone ဝံၤဒီး ပိာ်မုၣ်တဂၤပိာ်ထီၣ်အီၤ, အဘျီဒီးအခဲအံၤဟဲထီၣ်လံာ်စီဆှံကၠိတသ့လၢၤဘၣ်. အဃိဒီးလံာ်စီဆှံ phone တဘ့ၣ်အံၤန့ၣ် ယကဖံးန့ၢ်နၤ, ယတဲယတဲယထီၣ်တအိၣ်ဘၣ်. အဃိဒီး ယကလဲၤထီၣ်န့ၣ် တၢ်ဂ့ၢ်ကီခဲအိၣ်ဝဲ, အိၣ်တလိၣ်ဘၣ်တဲဒၣ်, ယကဖံးနၤ, အဝဲဖံးဝဲ phone ခဲလၢာ်လီၤ. တဘၣ်တဲတၢ်နီတမံၤဒံး, နၤန့ၣ် ပှၤကွၢ်နယိပတံန့ၣ် ပှၤဆိကမိၣ်နၤလၢနဖျိအထီၣ် 10, 12 ထီၣ် 13 ထီၣ်တဲဒၣ်. လီၤဒီး မ့ၢ်န့ၣ် ယတတဲတၢ်နီတမံၤ, သရၣ်မၠးထူအဝဲ အိၣ်လၢ စ့ဖူထီၣ်လဲၤန့ၢ်အမါလဲၤအိၣ်လၢ အန့ၣ် မဲၢ်စၢ်ဖၠူၣ် လဲၤကွၢ်တၢ်အိၣ်ဖှိၣ်လၢန့ၣ်, ဖဲန့ၣ် အဝဲဟံးဝဲ phone တဘ့ၣ်န့ၣ် အတၢ်အိၣ်ဖှိၣ်ဖိတဂၤန့ၣ် ပိာ်မုၣ်ပိာ်ထီၣ်လီၤဒီး အဝဲစိာ်န့ၢ်အဖံးန့ၢ်အ phone, မၤန့ၢ်အခဲလၢာ်ခဲဆ့လီၤဒီး ဟဲတီၣ်ထီၣ်ဝဲ, ဟဲတီၣ်ထီၣ်ဒီး ယဟဲထီၣ်, ယဟဲထီၣ်နၤမတၤမးတသ့ၣ်ညါ, ပဟဲထီၣ်ကၠိလီၤဒီး ဖဲန့ၣ်ဝံၤန့ၣ် ပဟဲထီၣ်ပှၤ 36 ဂၤ, 36 ဂၤတဘျီဒီး အန့ၣ်တဂၤ ယဟးသံကွၢ် တဲသးအိၣ်အတီၢ် 10, သးလီၤတဲာ်အတီၢ် 10, သးအိၣ်ဃိးတီၤ, ဒီးယဲယတီၢ်မးတအိၣ်ဘျီ ယအိၣ်ဃိဒ်သိးပှၤ အန့ၣ် ယပျံၤတၢ်သးန့ၣ်လီၤ. ယအိၣ်လၢတၢ်လီၢ်ခံလီၤ. ဒီးဖဲန့ၣ်ပှၤတနံၤဖိဘၣ်အိၣ်ဖှိၣ်လီၤ. အိၣ်ဖှိၣ်ဖဲန့ၣ်တဘျီဒီး ယအိၣ်လၢတၢ်လီၢ်ခံလီၤ. တဲကဲခဲအံၤပဘၣ်ဃုထၢဒီး monitor အဝဲနဲၣ်လၢယၤ, နဲၣ်လၢယၤ, တၢ်တဲပကဃုထၢဒီးပဝဲၢ်တဂၤန့ၣ်, ယတဲဟ့ၣ် ဃုထၢဒီးယၤတဂ့ၤ, သုတသ့ၣ်ညါယလုၢ်ယလၢ်, သုတသ့ၣ်ညါယဂ့ၢ်ယကျိၤ, ယမၤတဘၣ်, ယကကဲထီၣ်အပျဲၢ်လီၤ. ယကပိာ်သုခံလီၤ. အါတဲဘၣ်, ပကဃုထၢ monitor လၢပဝဲၤတဂၤအံၤလီၤ. အလီၢ်ဒီး ဖဲန့ၣ်အဝဲဃုထၢလီၤ. ဃုထၢအဘျီဒီး နဘၣ်ကဲခိၣ်လီၤန့ၣ် နဘၣ်ကဲခိၣ်ကဲနၢ်လီၤ, နဘၣ်ရဲၣ်ကျဲၤတၢ်. တဆီဆီဘျီဒီး ယအိၣ်လၢ monitor တဂၤအကပၤ, ယအိၣ် monitor တဂၤအကပၤဖဲန့ၣ် ယမံဖဲန့ၣ်, အဘျီဒီး အဝဲအိၣ်ခံနွံဒီး ဟးဃ့ပိာ်အမါခံ, ဃ့ပိာ်အမါခံ ဘီဒီးအီၣ် monitor တဂၤန့ၣ်, ဃ့ပိာ်အမါခံဘျီဒီး သရၣ်ဒံရှၢၣ်အိၣ်လၢ 8 မံၤတဂၤန့ၣ် အဝဲဘၣ်ဖီၣ်ထီၣ် monitor, အဝဲ monitor အစၢၤန့ၣ်, အဘျီဒီး အဝဲတီၣ်ထီၣ်ယၤလၢ အခီပညီန့ၣ် ဘီဒီးဒီဖျၢၣ်ညါ monitor အစၢၤမ့ၢ်နီၤ. အလီၢ်ဒီး ယဘၣ်ကဲထီၣ်ခိၣ်နၢ်ဖဲန့ၣ်ဧါ, လီၤဒီး မၤဒ်န့ၣ် အဝဲဖျိထီၣ်လီၤဒီး ယဘၣ်ကဲထီၣ် အခီပညီန့ၣ် ဒ်သိး ဘီဒီးအီၣ် ပုံစံမျိုး, အလီၢ်ဒီး ယဒိးတဆီတဆီ, ယထီၣ်ကၠိတဆီတဆီ, ဖဲန့ၣ်ဘျီဒီး တၢ်ကီတၢ်ခဲန့ၣ် ယဟဲထီၣ်လံာ်စီဆှံကၠိန့ၣ် ဖဲန့ၣ်လၢ ယကဖျီယသးထီၣ်တဒု ယဆါဝံၤ, ယဆါဝံၤလီၤ ယဟဲထီၣ်ကၠိ, ယထီၣ်ကၠိ နဟဲထီၣ်ကၠိဘျီဒီး တၢ်လၢာ်ဘူၣ်လၢာ်စ့ၢ်အိၣ်အါ, အဘျီဖဲန့ၣ်အီၤဘၣ်လၢ ပသရၣ်ဒိၣ် doctor န့ၣ် သရၣ်ဒိၣ် doctor သံလံ, အဝဲ ဖဲန့ၣ်အခါ ကဲကီၢ်နၢၤရ့ၣ်နီၤ, August, ဒီးဖဲန့ၣ်ဘျီဒီး ပဖုသ့ၣ်ခိၣ်တဂၤ အံၣ်လီၤကွၢ်လီၤအသးလၢဟီၣ်ခါတဖျၢၣ်, ဖဲန့ၣ်ပကွၢ် ပလဲၤပဲပစံပပျံၤတၢ်, တၢ်လၢအကျိတရံမ့ၢ်အိၣ်ဒုးကသံတၢ်အီၤ, မ်ဖီၣ်လံာ်စီဆှံအဃိန့ၣ်, အဖဲန့ၣ်ဟီဒီး အဃိလီၤ, ဃိလီၤ Doctor August တဲဒၣ်ကဲ, လံာ်စီဆှံကၠိဖိန့ၣ် ဘၣ်ဃု, ဘၣ်ဃု fund လီၤ, ဘၣ်ဃုတၢ်မၤဘူၣ်လီၤ, ဘၣ်ကဘှီထီၣ်က့ၤ အန့ၣ် ဘျီၣ်ရိဖှိၣ်အသီတဖျၢၣ်လီၤ. ဖဲန့ၣ်ဘျီဒီး ဝဲကၠိပျၢ်ကသုၣ်အသီ 10, ဘၣ် ဖဲန့ၣ် ယဟဲထီၣ်တၢတနံၤ ကၠိပျၢ်ကသုၣ်အသီ 10 ဘျီဒီး ပှၤဟ့ၣ်လီၤပှၤ, ပှၤဟ့ၣ်လီၤပှၤဖၠးပဲ ပဘၣ်က့ၤဃုစ့တဂၤ အန့ၣ် 4000, စ့နီတဂၤန့ၣ် ပဘၣ်ဃု 4000, တၢ်လၢ 4000 န့ၣ် ဖဲန့ၣ်နဃုတညီဘၣ်, ပဟဲအိၣ်ကၠိန့ၣ် border လဲန့ၣ် အိၣ်ဒၣ် 2500 ပီၣ်, စ့ 2500 ပီၣ်ဒီး ဃုသးခံထၢၣ်လီၤ. လီၤဒီး ယစံးစား ယဘၣ်မၤဒ်လဲၣ်, ယဘၣ်က့ၤဃုတၢ်မၤဘူၣ်အံၤဖဲလဲၣ်, တၢ်ကီတၢ်ခဲဘၣ်ယၤလီၤ. ခဲငါနံၣ် ယကထီၣ်ကၠိအဂီၢ်ဒၣ်လဲာ်န့ၣ် တၢ်ကီတၢ်ခဲ လီၤယဘါထုကဖၣ်, လီၤဒီးသရၣ်တဂၤန့ၣ် က့ၤကိးယၤလၢအသဝီ, က့ၤကိးအသဝီလီၤတဲဒၣ်, သရၣ်ဖျိ လီၤန့ၢ်ဧါ, သိၣ်လိန့ၢ်ဧါဖိသၣ်ဒီး, ဖဲန့ၣ်ပကၠိပျၢ်အဆၢကတီၢ်န့ၣ် ဘၣ်လၢတီၢ်ကၠိန့ၣ်ပျၢ်ဘၣ်, တီၢ်ကၠိပျၢ်လီၤဒီး, ဖဲန့ၣ်တဲဒၣ်, လီၤန့ၢ်ဧါ တၢ်မၤလိတဘီ, သိၣ်လိန့ၢ်ဧါဖိဒံဖိသၣ်ဒီး အသီ 10, မၤန့ၢ်ဧါ concert န့ၣ်တဲဒၣ်, ဖဲ ဒီး ယတဲယဘၣ်ဃုဒ်တၢ်မၤဘူၣ်တခါအံၤ, အဃိဒီး ယအဲၣ်ဒိးက့ၤဒ်လၢယဟံၣ်, ယသ့ၣ်နီၣ်ယဖိမုၣ်ဖိခွါလီၤ. လီၤအဝဲတဲဒၣ် မ့ၢ်မၤတနွံကွၢ်, တနွံလီၤ မၤန့ၢ်ဧါ concert, လီၤတၢ်ကီတၢ်ခဲလီၤ, ယစဉ်းစားယၤခီယၤခီ, လီၤယတဲအီၤကဲ, တၢ်မၤဘူၣ်လၢယဘၣ်ဃုအီၤ 4000 န့ၣ် နမၤပှဲၤန့ၢ်ယၤသ့ဧါ, နမၤပှဲၤန့ၢ်ယၤမ့ၢ်သ့န့ၣ် ယတက့ၤလၢၤ, အသီ 10 ကသိၣ်လိန့ၢ်နဖိလံၤလၢ အဟးတဲသ့ဒီး, ပိာ်မုၣ်ကရၢ မၤန့ၢ်နၤ 2000, တၢ်အိၣ်ဖှိၣ်မၤန့ၢ်နၤ 2000 ဒီးဝံၤလီၤ, ကဲမ့ၢ်ဝံၤဒ်န့ၣ်ဝံၤလီၤ. ဒီး ယသိၣ်လိန့ၢ်, သိၣ်လိန့ၢ်အီၤတၢ်အသီ 10 လၢာ်သူၣ်လၢာ်သးလီၤ. ဖဲန့ၣ်ဝံၤဒီး ယမၤန့ၢ်အီၤ concert, မၤန့ၢ် concert ဖဲန့ၣ် ယဟဲက့ၤတုၤမုၢ်နၤခီတဘျီန့ၣ် ယလီၤဘှံးလီၤတီၤပသ့ ယလီၤဘဲဘၣ်ယသး ဖဲန့ၣ်န့ၣ် တနံၤတနံၤန့ၣ် ပှၤဟးဒုးအီၣ်ယၤမ့ၢ်ဟံၣ်တဖျၢၣ်တဖျၢၣ်, ဖဲန့ၣ်န့ၣ် အဖိမုၣ်သရၣ်မုၣ်တဂၤ, ကၠိသရၣ်မုၣ်, ကၠိသရၣ်မုၣ်တဂၤန့ၣ်တဲဒၣ်, ယပၢ်တဂၤန့ၣ် ယတဲအီၤမ့ၢ်တမၤတၢ်သးခုကစီၣ်တၢ်မၤတဂ့ၤန့ၣ် မၤဝဲလီၤ. အဝဲန့ၣ်ကၠိသရၣ်မုၣ်, ဒီးယတဲဘၣ်မနုၤလဲၣ်, ပမၤတၢ်သးခုကစီၣ်တၢ်မၤန့ၣ် မ့ၢ်တၢ်မၤလၢအဒိၣ်အထီမး, တမ့ၢ်ပှၤကညီအတၢ်မၤဘၣ်. အဃိ ယပၢ်န့ၣ် မၤကွၢ်တၢ်အိၣ်ဖှိၣ်န့ၣ်, မၤတၢ်သးခုကစီၣ်န့ၣ်, ဒီးပှၤလုၢ်အီၣ်ဒီးပှၤကတိၤအီၤန့ၣ် တပျၢ်မးတတၢ်ဘၣ်. ယတဲတၢ်လၢ ပမၤတၢ်သးခုကစီၣ်န့ၣ် ပဘၣ်ကတိၤန့ၣ် မ့ၢ်တၢ်အမျးလီၤ. ဒီးယတဲအီၤလၢအမုၢ်တပၤ, ဒီးယတဲအီၤလၢအဂ့ၤတပၤ ယဒုးဆူၣ်ထီၣ်အသးအဂံၢ်ဘါ, လၢခံယတဲအီၤတနၢၤလၢၤ, ယတဲအီၤတနၢၤဘျီ ယတဲအီၤ သရၣ်မုၣ် နလါလဲအိၣ်တလါဆံးအါလဲၣ်, တဲဒၣ်တလါန့ၣ် 6000, ဖဲန့ၣ် 6000 န့ၣ် တနဲဒၣ်ဘၣ်, ဝဲယတဲဒၣ်ဖဲအိၣ်ကၠိ border န့ၣ် အိၣ်ဒၣ် 2500 လီၤန့ၣ်ဒီး, အဃိဒီးအဝဲလါလဲ 6000, ဖးဒိၣ်ညါ အလီၢ်ဖဲန့ၣ် ယတဲအီၤ နလါလဲဂ့ၤ, အဃိန့ၣ် နကတဲဆၢက့ၤတၢ်ဒ်န့ၣ်, အလီၢ်ဖဲန့ၣ် တုၤလၢယတၢ်ပျၢ်ကၠိဝံၤတဘီန့ၣ်, တၢ်ပျၢ်ကၠိအနၤန့ၣ် မ့ၢ်ပှၤအဲၣ်ဘၣ်ယၤဒ်လဲၣ်တဲတဘၣ်, ပှၤမၤလၤကပီၤယၤပှၤသၢဖု, ဖဲန့ၣ်ပှၤတၢ်သးဝံၣ်သီၣ်ကဒါန့ၣ် အါ ဖီကီၢ်သ့ၣ်တဖၣ်ဟဲ တကီၢ်ဝံၤတကီၢ်တကီၢ်ဝံၤ, ပှၤမၤလၤကပီၤဒ်ယၤဒ်န့ၣ် အိၣ်ဒၣ်ဖဲန့ၣ်တဘျီလီၤ. ပှၤဘၣ်ပသ့ဖီကီၢ်လၢယကိးဃၢဘၣ်သး, ယဝံၤထီၣ်မး ယကိးသးတန့ၢ်, ထဲတလီနကၤအဖီကီၢ်, ပျီဘၣ်ယၤ, ဖဲန့ၣ်ဝံၤဒီးပှၤနီၢ်ဆဲးယၤလီၤ, နီၢ်ဆဲးယၤ နီၢ်ဆဲးယၤ ဃိလံဒီးယထၢၣ်ဖျၢၣ်ပှဲၤ, ယထၢၣ်ဖျၢၣ်ပှဲၤလီၤဒီးသရၣ်တဂၤတဲ ဃိသရၣ်ဖျိအထၢၣ်ပှဲၤလံ မၤန့ၢ်အီၤထၢၣ်သီတဖျၢၣ်, မၤမၤထၢၣ်ပှဲၤခံဖျၢၣ် ထၢၣ်ပှဲၤခံဖျၢၣ်လီၤ ယပျး concert န့ၣ် ယမၤအသကိးလီၤ. ဖဲန့ၣ်တဘျီန့ၣ် ယဟဲက့ၤတဘျီ ယလီၤဘဲတဘျီဒီး ဖဲန့ၣ် concert ဝံၤ ယဟဲက့ၤယမံနီၤ, ဒီးသရၣ်မုၣ်န့ၣ် လဲၤဟံးကသံၣ်ဖီၣ်တၢ်မနုၤတဲဘၣ်, ထဲအီၣ်တလဲၣ်ထီၣ်ယခံ ယတဲ ဃိန့ၣ်သးဘၣ်တၢ်မနုၤလဲၣ်, တဲသးကဆၢန့ၢ်ယၤကသံၣ်ဖီၣ်, ယတဲယတဘၣ်တၢ်နီတမံၤ နဆဲးယအိၣ်ဆူၣ်အိၣ်ချ့ အါစ့လီၤ တဲဒၣ်, လီၤဝဲဆဲးန့ၢ်ယၤကသံၣ်ဖီၣ်, ဒီး ယမံဘၣ်ယသး, ယမံဘၣ်ယသးဖဲန့ၣ် သးစၢ်ရဲန့ၣ် ဝဲတဘျီန့ၣ် အီၣ်ထီၣ်ဝဲလံာ်ဒၢန့ၣ် တဖျၢၣ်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 ဝံၤလီၤဒီး ကိးပၢၢ်ထီၣ်တဲသရၣ် ထုးထီၣ်ပပာ်ဖှိၣ်ဒ်န့ၣ်လံာ်ဒၢ နတၢ်မၤဘူၣ်ဒီးဝံၤလံ, နတၢ်န့ၢ်ဝဲဒၣ် 37000, ဝ့ၢ် 37000 ဒၣ်တနဲတနီၤဒီး ယဖုၣ်ဘၣ်ယသး, အလီၤယတဲကဲနၢ်ဂံၢ်နီၢ်စၢ်ကွၢ်, ပှၤဟ့ၣ်ယၤ အီကံဧါမ့ၢ် န့ၣ် မံမိၢ်ဧါမ့ၢ် အဒဲ သွားတိုက်တာ သွားတိုက်ဆေး ဆပ်ပြာမွှေး တၢ်ရဲခဲလၢာ် သုဒွးစှၤအကၢ်မ့ၢ် ခဲလၢာ်ကအိၣ်မး 70,000 အပူၤ, ဒီးယကွၢ်ထီၣ်သရၣ်မုၣ်အမဲာ် ယတဲအီၤ သရၣ်မုၣ် နတဲနလါလဲတလါဆံးအါလဲၣ်. အလီၤအဝဲကွၢ် ဝံသးစူၤလီၤသရၣ်ဧၢ, အအံၤအသီ 10 ဒံးလီၤနီၤ, နတဲနတၢ်တလါန့ၣ် 6,000, အအံၤအသီ 10 လီၤနီၤ 7,000, နသ့ၣ်ညါ, ပှၤမၤယွၤအတၢ်မၤန့ၣ် နမၤမ့ၢ်လၢမံပှဲၤန့ၣ် ကစၢ်ယွၤဆိၣ်ဂ့ၤနၤလၢလၢပှဲၤပှဲၤလီၤ. နမၤတဖှံတဝးန့ၣ် ကစၢ်ဆိၣ်ဂ့ၤနၤတဖှံတဝးလီၤ. အဃိဒီးနဘၣ်မၤလၢတၢ်သူၣ်တုၤလီၤသးတုၤလီၤအပူၤ, အလီၤယတဲဒ်န့ၣ် အဝဲပီၢ်ယၢ်လီၤက့ၤအသး, အဝဲအံၤတၢ်လၢယလဲၤခီဖျိအီၤဖဲန့ၣ်, တၢ်တနံၤအံၤန့ၣ် ပဘၣ်ဟ့ၣ်တၢ်မၤဘူၣ်ဒ်လဲၣ်ဒ်လဲၣ်န့ၣ် လၢကစၢ်ယွၤ သုးကျဲၤတၢ်အဂ့ၤကတၢၢ်, ယမ့ၢ်တက့ၤဘၣ်လၢဟံၣ်သနာ်က့န့ၣ် တၢ်ခဲလၢာ်ဘၣ်လီၤဘၣ်စး, ဒီးယဟဲက့ၤ တနံၤဖဲန့ၣ်န့ၣ် ယဖျိအီၤဘၣ်ဂ့ၤဂ့ၤဘၣ်ဘၣ်, အသီတနံၤယကဘၣ်အိၣ်ကၠိဒ်လဲၣ် တၢ်ဂ့ၢ်ကီခဲအိၣ်လီၤ. ဘၣ်ဆၣ်သနာ်က့ ယဘါထုကဖၣ်လီၤဒီး အနူဖိအမိၢ်န့ၣ်တဲဒၣ်, အဖျိကိၢ်တဂ့ၤ, နဘီဒီးအလဲန့ၣ် ယကမၤစၢၤနၤ, အဝဲမၤစၢၤအဃုသးခံထၢၣ်ဒီး စ့ဒီး တၢ်ခဲလၢာ်ဘၣ်လီၤဘၣ်စးလီၤ. လဲၤဝဲတနံၤတနံၤ, ဒီးယကဖျိထီၣ်အနံၤလီၤ. အန့ၣ် စ့ကလၢာ်အါမးလီၤ. ဒီးယကဘၣ်မၤဒ်လဲၣ်, ယမိၢ်ယပၢ်ဒၣ် ဆှၢယၤတန့ၢ်ဘၣ်, တၢ်ကီတၢ်ခဲ, ယကဘၣ်မၤဒ်လဲၣ်, ယဘါထုကဖၣ်, ဘါထုကဖၣ်လီၤ. ယသကိးတဂၤန့ၣ် က့ၤကိးယၤလၢမိၢ်ခံ, က့ၤကိးလၢမိၢ်ခံ လဲၤလီၤဘၣ်တၢ်သိၣ်လိလၢမိၢ်ခံ, တၢ်တုၤနလဲၤလီၤဘၣ်တၢ်သိၣ်လိလၢလၢၢ်ဃါလိာ်ဖဲန့ၣ်လီၤန့ၣ် နတဲအလီၢ်တအိၣ်လဲၣ်, လၢၢ်ဃါလိာ်ဖဲန့ၣ် ဆၢကတီၢ်ဖဲန့ၣ် ပှၤဟ့ၣ်တၢ်မၤဘူၣ်န့ၣ် အါကတၢၢ်ခံပီၢ်လီၤ. ဘၣ်ဆၣ်နလဲၤလၢလၢၢ်ဃါလိာ်န့ၣ် ပှၤဟ့ၣ်နၤယဲၢ်ပီၢ် 1,000 ယဲၢ်ပီၢ် 1,000, ယဟဲက့ၤလီၤဒီး ယကဖျိကၠိအဂီၢ်န့ၣ် တၢ်ဂ့ၢ်ကီခဲမနုၤမးတအိၣ်လၢၤ, ကစၢ်ကတဲာ်ကတီၤန့ၢ်ယၤတၢ်, တၢ်ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. အဃိဒီးအဝဲအံၤတၢ်လၢယလဲၤခီဖျိအကီအခဲ လၢယဘၣ်ကွၢ်ဆၢၣ်မဲာ် တၢ်ဂ့ၢ်ကီခဲလၢကစၢ်ယွၤဖြေရှင်းန့ၢ်ယၤတၢ်, ကစၢ်ယွၤသုးကျဲၤန့ၢ်ယၤတၢ်, ကစၢ်ယွၤမၤတၢ်န့ၣ် ယနၢ်တပၢၢ်ဘၣ်. ယဲန့ၣ် တၢ်ကီတၢ်ခဲအိၣ် တၢ်ကိၢ်တၢ်ဂီၤဘၣ်ယၤ, ဘၣ်ဆၣ်ကစၢ်ယွၤသုးကျဲၤတၢ်လၢယဂီၢ်လီၤ. အဃိဒီး စံၣ်တဲၤတဲလီၤ 3 :11 ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံလၤလၢအကတီၢ်ဒၣ်ဝဲလီၤ. ဘၣ်တၢ်ထူယိာ်လၢအသးကံၢ်ပူၤ ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံး ပၢၤလၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်ဝဲဘၣ်. ယအိၣ်ကၠိဖဲအံၤဝံၤတဘျီဒီး ယဖျိထီၣ်ကၠိ, ယဖျိထီၣ် တချုးယဖျိထီၣ်န့ၣ် ယဃ့ဘါထုကဖၣ် ကစၢ်ယွၤဧၢ, စခါထဲဒုး ယထဲတမုာ်ဘၣ်နီၤ, ယအဲၣ်ဒိးလှုပ်ရှားလီၤ. ယဘါထုကဖၣ်ဒ်န့ၣ်, ဖဲန့ၣ်ဝံၤဒီး ယက့ၤဝံၤဒီး သရၣ်မုၣ်မဲာ်လါဟဲကိးယၤ, ဖိဒိၣ်ခွါ နအၢၣ်လီၤတၢ်လီၢ်တတီၤလံဧါ. ဟ့ၣ် ယတအၢၣ်လီၤဘၣ်. နမ့ၢ်တအၢၣ်လီၤ ယကဃုထၢဒၣ်န ခးတၢ်ဟးဝ့ၤဝီၤ. မ့ၢ်, ဘၣ်ဆၣ်သနာ်က့န့ၣ် တၢ်လၢခးတၢ်တဘ့ၣ်န့ၣ် ယမၤလိန့ၣ် ယမံလီၤ. ယသးတစဲးဘၣ်. ပှ့ၤတုၤလၢဃုထၢလီၤခးတၢ်ဟးဝ့ၤဝီၤ, ယဘၣ်ထီၣ်တၢ်မၤလိ, ယဘၣ်ထီၣ် ECC တၢ်တၢ်မၤလိ, ယဘၣ်ဂဲၤဒီးပိာ်မုၣ်လၢအကျါ, ပှ့ၤတၢ် ခးတၢ်တဘ့ၣ်မး ယမၤလိတမုာ်န့ၣ်, အခဲယဘၣ်မၤဂ့ၤလၢတၢ်အခီၣ်ထံး, နမၤတမုာ်နၤ နဘၣ်မၤလီၤ. လဲၤဟးတဲဖိသၣ်အဂ့ၢ်တမုာ်နၤ နဘၣ်တဲလီၤ. တၢ်ကီတၢ်ခဲကစၢ်ယွၤန့ၣ် အဝဲ ဆန့်ကျင်ဘက်, နမၤတၢ်တမုာ်အပူၤန့ၣ် အဝဲဃုထၢထီၣ်နၤ, ဒီးယမၤတမုာ်နာ်က့ဒီး ယဘၣ်မၤလီၤ. အဃိဒီး မၤခးတၢ်တၢ်မး, မၤခးတၢ်တုၤ 8 နံၣ်, 8 နံၣ်ဘျီဒီး ယဟးဝ့ၤဝီၤလၢကီၢ်စီတံ 8 နံၣ်ဝံၤတဘျီဒီး သရၣ်မုၣ်လါစ့ဝါန့ၣ်ထံၣ်ဝဲဒၣ်ယၤဒီးသရၣ်မုၣ်ဘျူးစ့ၣ်ထူခံဂၤ, ပဖျဲးခံဂၤလဲၣ်အဃိဒီး အဝဲဃ့ဝဲ, ဃ့ဝဲမၤမံဖီအါဒိၣ်, ဃ့ဝဲဘျီဒီးမၤမံဖီအါဒိၣ် အဝဲစံးစၢ်ဝဲယၤခီယၤခီ, သးမ့ၢ်ဟ့ၣ်ဘျူးစ့ၣ်ထူဒီး ပှၤအိၣ်လၢသးခီၣ်ထံးတအိၣ်ဘၣ်, အဘၣ်ဟ့ၣ်ဝဲသရၣ်ပျိမူ, အလီၤအဝဲဟ့ၣ်ယၤ, အလီၤမၢယလဲၤ ဟ့ၣ်ယၤလၢသရၣ်မုၣ်လါစ့ဝါ, လီၤယဘၣ်လဲၤမၤလၢသရၣ်မုၣ်လါစ့ဝါ, ဖဲန့ၣ်ဟး follow up လၢ Croatia ဖဲန့ၣ် 3 နံၣ်, 3 နံၣ်န့ၣ် ယဟးဘၣ်ကီၢ်နွံဘ့ၣ်, ကီၢ်တကူၣ် ကီၢ်ဟီကတၢၢ် ချၢၣ်လွံၢ်ထူၣ်, ကီၢ်တီအူ, ကဲခၢၣ်ကဲဘါဘှဲမိၢ်ပှၢ်ကီၢ်စီတံ, ဟးဘၣ်ကီၢ်သးယၤဝံၤတံၢ်, ကီၢ်နွံဘ့ၣ်န့ၣ် ယဟး, ယဖိယမါယကွၢ်တချုးလၢၤ အခဲ ယဖိမုၣ်အသဒါတဂၤန့ၣ် ယကိးန့ၢ်အီၤလၢနီၢ်ဖီမူဒါ, ယမါန့ၣ်ဒၢကၤကရၤ, အဟၢဖၢဖးဒိၣ်အမုၢ်လါဘူးထီၣ်လံ. ဖဲန့ၣ်သရၣ်မုၣ်လါစ့ဝါန့ၣ် ဆဲးလီၤဖိ, အမါအံၤဖီဒၣ်အီၤန့ၣ် မၢလီၤယၤတဲဒၣ် သရၣ်မုၣ်လါစ့ဝါမၢလီၤနၤလံ နဘၣ်လဲၤလီၤ, နဘၣ်လဲၤကွၢ်ကၠိလၢကဲခၢၣ်ကဲဘါ နဘၣ်လဲၤကွၢ်ကၠိလၢဖဲလဲၣ်ဖဲလဲၣ်, ဒီးဖဲအံၤယမါန့ၣ်ကအိၣ်ဖိဆံး, ဟါ တၢ်အံၤတၢ်ကီလီၤ ယဘါထုကဖၣ် ယမါန့ၣ် ယအဲၣ်အီၤန့ၣ် ကစၢ်ယွၤဃုထၢန့ၢ်ယၤန့ၣ် ယမူယဒါ, ယဖိကအိၣ်ဖျဲၣ်န့ၣ် ယမူယဒါ, တၢ်သးခုကစီၣ်တခါအံၤ ယကဘၣ်ဟးန့ၣ် ယအၢၣ်လီၤဃာ်အဃိဒီး ယမူယဒါလီၤ. ယကဘၣ်မၤဒ်လဲၣ်, ဒီးယဖိတဂၤအံၤဒုးကမ့ၢ်အပိာ်မုၣ်လီၤ. ဒီးကဘၣ်မ့ၢ်အသဒါလီၤကွၢ်. ကဲ, ယယူၤန့ၢ်အမံၤလၢနီၢ်ဖီမူဒါ နီၢ်ဖီမူဒါမ့ၢ်တသဒါန့ၣ်, ပှၤမ့ၢ်သံကွၢ်ဘၣ်မနုၤလၢနကိးန့ၢ်လၢနီၢ်ဖီမူဒါလဲၣ်, ဘၣ်နတၢ်တသဒါဒ်လဲၣ်. အိ ယကတဲအဝဲ ယဘၣ်ဟးတၢ်သးခုကစီၣ်န့ၣ် ယမူယဒါ, ယဘၣ်ကွၢ်ယမါကအိၣ်ဖျဲၣ်န့ၣ် ယမူယဒါအဃိ ယယူၤန့ၢ်အီၤလၢနီၢ်ဖီမူဒါ, ယကြိုတင်ဘၣ်စဲးလီၤ. ဘၣ်ဆၣ်န့ၣ် မ့ၢ်အသဒါလီၤဒီး ယတဲတၢ်ဂ့ၢ်ကီခဲတအိၣ်လၢၤဘၣ်. အဃိဒီး တုၤလၢယမၤ 3 နံၣ်ပှဲၤလီၤ ယတဲသရၣ်မုၣ် ဝံသးစူၤလီၤ, တၢ်တခါဒုးလီၤဂာ်ထဲယတအဲၣ်ယဖိယမါ, ယဟးတၢ်တခါဒုးလိၣ်ကဲၣ်ဆိး, အလီၤဒီး ယကွၢ်ထွဲယဖိယမါတချုးလၢၤလီၤဒီး ဝံသးစူၤဘၣ်လံ တထၢလီၤ, follow up ခါဒုးတထၢဘၣ်လီၤ, လီၤဒီး ယပာ်ပတုာ်ဖဲန့ၣ် လီၤယပျီ တၢ်ပှၤဃုထၢထီၣ်ကဒီးယၤလၢ ဝဲၤကျိၤလၢသးစၢ်, မၤက့ၤကဒီးတၢ်တဆီတဆီအၢဒ်န့ၣ်လီၤ. တုၤလၢခဲအံၤ, အဃိဒီး တၢ်လၢကစၢ်ယွၤမၤတၢ်န့ၣ် ပနၢ်တပၢၢ်ဘၣ်. တုၤလၢပှၤဃုထၢထီၣ်ယၤဒ်န့ၣ် ပှၤကဃုထၢထီၣ်န့ၣ် ယမိၢ်တအဲၣ်, ယမိၢ်တဲဒၣ်တဘၣ်လဲၤမၤတၢ်လၢကီၢ်စီထံပူၤတဂ့ၤ. ဖဲန့ၣ်အခါန့ၣ် ပှၤကိးယၤလၢကဲခၢၣ်ကဲဘါ, ဒီးသးကဟ့ၣ်ယၤဖးလၢ်ကုတဂၤတဒု, အဝဲဟံၣ်အိၣ် 46 ဖျၢၣ်န့ၣ်, ကုတဂၤတဒုစ့ၢ်အီၤ 46 ဒုန့ၣ်, ဖးလၢ်ကန့ၢ်ဝဲဒၣ်လွံၢ်မၢဃုပီၢ်, ဒီးဖဲန့ၣ်အဆၢကတီၢ် နမ့ၢ်ဆါတပီၢ်န့ၣ် 2000 2000 န့ၣ်, စ့ကန့ၢ်တပူ, ဒီးဖဲန့ၣ်န့ၣ် အဝဲသ့ၣ်အၢၣ်လီၤယၤလၢသးကဟ့ၣ်ယၤဒ်လဲၣ်ဒ်လဲၣ်, ယဒွးယမ့ၢ်လဲၤမၤဖဲန့ၣ်တနံၣ်န့ၣ် ယဟဲက့ၤဒုးထီၣ်ယဟံၣ်အခိၣ်လၢလါဝါန့ၣ်လီၤ. ဖဲန့ၣ်အခါန့ၣ် ယဒုးဒၣ်ထၢလာ်လီၤန့ၣ်, အဘျီယတဲဒ်န့ၣ်လီၤ ယမိၢ်တဲဒၣ် အၢ လဲၤမၤလၢန့ၣ်, ကီၢ်စီထံန့ၣ် နကလဲၤအိၣ်ကၠိန့ၣ် တတူၢ်လိာ်နၤအဃိန့ၣ်, တဘၣ်လဲၤမၤကီၢ်စီထံလၢတဂ့ၤ. ဘျီယပၢ်န့ၣ်တဲဒၣ် ဟးကတိၤနါစိၤတၢ်ဒ်န့ၣ်တဂ့ၤ, ပှၤကိးနၤလၢကီၢ်ဆီထံန့ၣ် က့ၤမၤတၢ်လၢကီၢ်ဆီထံလီၤ. ပာ်နသးနီတမံၤတဂ့ၤ, စၢဃာ်ပှၤတၢ်ကမၤတဂ့ၤ, ကွၢ်စ့အမဲာ်တဂ့ၤ, ကွၢ်လၢကစၢ်ယွၤအမဲာ်, အုၣ်နသးဒူဒူတီတီလိၤလိၤ မၤအဂ့ၤကတၢၢ်, ယပၢ်န့ၣ်သိၣ်ယၤဒ်, ယဘၣ်က့ၤမၤလၢကီၢ်ဆီထံအပူၤလီၤ. ဒီးဖဲန့ၣ်လီၤဒီး ယက့ၤမၤ ဖဲန့ၣ်န့ၣ် တနံၣ်မး 2500 ပီၤလီၤ. ပလါလဲ ခးတၢ်ဝ့ၤဝီၤ ကီၢ်ခးတၢ်ဝ့ၤဒီးတနံၣ်ညါ 2500 ပီၤ ယမၤဒ်န့ၣ် ယအုၣ်သး ယဟးဒ်န့ၣ်, ဒီးတဆီဘၣ်တဆီန့ၣ် ကစၢ်ယွၤအဘျုးလီၤ. ကီၢ်ဆီထံဒီတဘ့ၣ်လၢအသဝံသဝါသဝီဖဲလဲၣ်ဖျၢၣ်ဖဲလဲၣ်ဖျၢၣ် ကျဲလဲၣ်ဖဲလဲၣ်ဘိ ယဟးဘၣ်လၢာ် အဘျီဒီးယလဲၤန့ၢ်ဧါ ယမါ ယသရၣ်မုၣ်လၢ လဲၤဖျိအညီလ့ဖ့ဘျီ ညီလ့ဖ့န့ၣ်ဟး ခိၣ်နၢ်ဒ်လဲၣ်ဒ်လဲၣ်ယသ့ၣ်ညါ, အဘျီဒီး ယမၤဘၣ်တၢ်လၢ အခီပညီန့ၣ် တၢ်ဟးဝ့ၤဝီၤလၢကီၢ်ဆီထံပူၤ လၢ ပတဲလၢကီၢ်တီအူဖဲအံၤ ဒီးယသ့ၣ်ညါတၢ်, အဘျီဒီးယစံးစၢ်အီၤ ယဘၣ်ဘျုးဘၣ်ဖှိၣ်ဒိၣ်န့ၢ်ပှၤဂၤခဲလၢာ်လီၤမၢ်လံ. ပှၤဂၤန့ၣ်ဖျိထီၣ်ကီၢ်ဆီထံဟးဘၣ်ကီၢ်ဆီထံအပူၤလီၤ. ပှၤတဂၤလဲၤမၤလၢတၢ်လီၢ်ဖဲန့ၣ်ဒီးဟးဘၣ်တၢ်လီၢ်ဖဲန့ၣ်, ယဲယဟးဘၣ်ကီၢ်တဘျုးဘ့ၣ်ညါ, ယဟးယီၤဒၣ်အီၤလီၤ. ကစၢ်ယွၤအဘျုးဘၣ်ယၤထဲအံၤလီၤ. ယဘၣ်စံးဘျုးကစၢ်ယွၤ. အဃိဒီးကစၢ်ယွၤန့ၣ်မၤတၢ် စးလၢအခီၣ်ထံးဖၢၣ်လၢအကတၢၢ်န့ၣ် ပနၢ်တပၢၢ်ဘၣ်. တဘျီပဆိကမိၣ်လီၤလၢတအဲၣ်ပှၤလီၤ. ဘၣ်ဆၣ်န့ၣ် ကစၢ်ယွၤအဲၣ်ပှၤ, ကစၢ်ယွၤသိၣ်လိပှၤ, ကစၢ်ယွၤရဲၣ်ကျဲၤန့ၢ်တၢ်အဂ့ၤကတၢၢ်လၢပဂီၢ်လီၤ. ပဘၣ်ယိၣ်တၢ်အလီၢ်တအိၣ်ဘၣ်. တၢ်လၢကစၢ်ယွၤန့ၣ် တုၤလၢနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလံန့ၣ် ကစၢ်ယွၤမူဧါ, ကစၢ်ယွၤန့ၣ် အိၣ်ဧါတအိၣ်လဲၣ်, ကစၢ်ယွၤန့ၣ်မူဧါတမူလဲၣ်, မၤစၢၤနၤသ့တသ့လဲၣ်. အဝဲအံၤ ဝံယံးရမံယၤ 33 အဆၢဖိ 3 ဖဲန့ၣ်ပာ်ဖျါလီၤ. အဝဲအါမးကးကဲ, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ဖဲန့ၣ်န့ၣ် ယထီၣ်ကၠိဖဲန့ၣ်ဘျီဒီး ယသကိးတဂၤက့ၤကိးယၤလၢ ကဲၤခၢၣ်ကဲၤဘါ, ယဲအုၣ်သးဝံၤလံတဘျီ သုနၢ်ဟူဒံးဒီး ဘၣ်ဆၣ်သနာ်က့န့ၣ် သုသးပ့ၤနီၣ်, ဒီးဖဲန့ၣ်လီၤ ယလဲၤဆူကဲၤခၢၣ်ကဲၤဘါလီၤဒီး အန့ၣ် ရှမ်းလဲၤပျ့ၤ, အန့ၣ် အောက်ရှမ်းလဲၤပျ့ၤ ဖဲန့ၣ်လီၤဒီး ယသကိးက့ၤကိးယၤ နဘၣ်လီၤတၢ်သိၣ်လိလၢ အောက်ရှမ်းလဲၤပျ့ၤ ယလဲၤပိာ်အခံဘျီဒီး အဝဲလဲၤကိးယၤလၢ အတၢ်အိၣ်ဖှိၣ်သရၣ်ဟံၣ်, ဘျီတၢ်အိၣ်ဖှိၣ်သရၣ်ဟံၣ်လီၤ ကတိၤသကိးတၢ်လၢကဲၤဘါကျိာ်, ကတိၤအီၤတဲဒၣ် သးကိးအ့စ့ၣ်လံာ်စီဆှံကၠိဖိဝံၤလံ, တီအူပကူသးတကိးလၢၤဘၣ်. အဖဲန့ၣ်ဘျီ ယနၢ်ပၢၢ်ပူၤဖျၢၣ်ပူၤဖျၢၣ်ဖိ, ယနၢ်ပၢၢ်အီၤတဒိၣ်တဆံဘျီဒီး ယခွဲးသရၣ် ယတဲပက့ၤအီၤ, ယမဲာ်ကိၢ် ယမဲာ်ဆါ, အဖဲန့ၣ်လီၤ ဟဲက့ၤလီၤတဲဒၣ် အၢကွၢ်သရၣ်တဲဒၣ် သးကကိးလၢအ့စ့ၣ်လီၤ, သးကိးဃာ်ဝံၤလံ, ကီၢ်တီအူကၠိဖိသးတကိးဘၣ်, ဝဲယသးဘၣ်ဒိ, တၢ်ယမ့ၢ်တီအူပကူ ကၠိဖိဧါကွၢ်နီၤ, တီအူလံာ်စီဆှံကၠိဖိတဂၤ, ဒီးပှၤဆိကမိၣ်ထံၣ်ယၤဒ်ဘၣ်ဒိလၢ ယကၠိအမံၤလီၤကွၢ်, အဃိန့ၣ် ယသးတမုာ်, ယသးတမုာ်, ယဟဲက့ၤယခံတကတၢၢ်, ယမဲာ်ဆါ အဖဲန့ၣ်ဝံၤဒီး ယတဲယကက့ၤလီၤကွၢ် ခဲမုၢ်ဆ့ၣ်သရၣ်, က့ၤဆှၢယၤ ယကက့ၤလီၤ, တဲအါတဘၣ်က့ၤဒံး, ယကလဲၤဃုနၤတၢ်မၤ, အလီၤလဲၤဆူအထဲရှမ်းလဲၤပျ့ၤ, တဲဒၣ် သရၣ်အိၣ်တဂၤ သုကသးကိးတၢ်ခိၣ်ခါတၢ်မၤလိဧါ, တဲအါသးကကိးဘျီဒီး မ့ၢ်ယလဲၤလၢ အထဲရှမ်းလဲၤပျ့ၤ, ယလဲၤဖဲန့ၣ် ယအိၣ်တသီခံသီတုၤမုၢ်ဃုနံၤလီၤ ယတဲအီၤသဲးထီၣ်, ဝံသးစူၤလီၤအတံၢ် တနွံညါအံၤ ယကလဲၤဘါယွၤလၢ အောက်ရှမ်းလဲၤပျ့ၤ, ဝံသးစူၤဟ့ၣ်ယၤတၢ်ခွဲးတၢ်ယာ်, လၢခံမးယကဘါယွၤဖဲအံၤလီၤ. အခဲအံၤန့ၣ် ယသးလဲၤအီၤန့ၣ်ဒီးတဲဒၣ်, ယလဲၤလီၤဘၣ်လၢသရၣ်သးကလဲၤဖျီသးလဲၣ်, အဖဲန့ၣ်ဝံၤဒီး ယလဲၤဘျီဒီး ယသိၣ်လိန့ၢ်အီၤ Sunday school, ယသိၣ်လိန့ၢ်အီၤတၢ်သးဝံၣ် Sunday school, ဖဲန့ၣ်ဝံၤဒီး ယဆၢတၢ်ဘါ, ယဆၢတၢ်ဘါ ယကၠီန့ၢ်သးစၢ်ခွါယၤ, ဝံၤဖဲန့ၣ်ဘျီဒီး ဟးခီလီၤယသးက့ၤဘျီဒီး အပိာ်မုၣ်ဝဲတဲဒၣ်, ဝ့ၢ်, ပသရၣ်မ့ၢ်သးကိးအ့စ့ၣ်ကိးဒၣ်ဝဲဒီး ဝဲပကကိးပသရၣ်ဝဲအံၤလီၤ. ယတဲ bye bye, ယမၤလီၤ bye bye, သုမ့ၢ်ကိးယၤ သုမ့ၢ်ဟ့ၣ်ယၤထူတပီၤဒီး ယတဟဲလၢၤ, ဒီးယဟဲက့ၤကဒါ ယလဲၤစွမ်းပြအီၤတစဲးလီၤ, ယစွမ်းပြဝံၤလီၤ ယမၤ bye bye ယဟဲက့ၤ, ဟဲကိးယၤလီၢ်ခံတဲဒၣ်, သရၣ်ဟဲလီၤတၢ်သိၣ်လိ, ယတကနၣ်, ယတလဲၤ, အဃိဒီး တဘျီန့ၣ် ကစၢ်ယွၤန့ၣ် တၢ်မၤသးဒ်န့ၣ်, ကစၢ်ယွၤန့ၣ်သိၣ်လိပှၤကလုာ်ကလုာ်လီၤ. ဖဲန့ၣ် ယဲလီၤတၢ်သိၣ်လိယဲၢ်သီ, ယလီၤလၢ attention လၢပယဲၢ်သီန့ၣ် ယမၤမနုၤမးတဂီၢ်လၢၤဧါ. ပှၤတရၢန့ၣ် ကတိၤပယီၤကျိာ်တနၢ်ပၢၢ်, တိၤပှၤကညီကျိာ်တနၢ်ပၢၢ်, ဒီးယသးဝံၣ်တၢ်တပီၢ်အံၤခံ ဂဲၤလိာ်ကွဲဒီးဂဲၤ တၢ်ဘၣ်တနၢ်ပၢၢ်ယကျိာ်န့ၣ်, ဟါ တၢ်ကီတၢ်ခဲလီၤ တၢ်မိၢ်ဟီၣ်ယသး, ဒီးယဘၣ်က့ၤဧါ, ယက့ၤယဘါထုကစၢ်ယွၤဧၢ, ယဘၣ်က့ၤဂ့ၤဧါ, မ့ၢ်ယဘၣ်ဆဲးသိၣ်လိတၢ်လဲၣ်, ဒီးမၤစၢၤယၤ ဟ့ၣ်ကူၣ်ယၤတဘီ, နမ့ၢ်တအိၣ်ဒီးယၤဒီး ယမၤမနုၤမးတသ့လၢၤဘၣ်. ကစၢ်ဧၢ မၤစၢၤယၤ, ယဘါထုကဖၣ်တနံၤ, တၢ်တနံၤန့ၣ် တၢ်ကီတၢ်ခဲဘၣ်ယၤ တၢ်ကိၢ်တၢ်ဂီၤဘၣ်ယၤလၢ မ့ၢ်ယဘၣ်က့ၤဧါ, ယဘၣ်ဆဲးသိၣ်လိတၢ်, တၢ်မၤအခီပညီတအိၣ်လၢၤန့ၣ်, ယသိၣ်လိတၢ်နာ်က့မး တနၢ်ပၢၢ်ယကျိာ်, ယတနၢ်ပၢၢ်အကျိာ်စ့ၢ်ကီး, တၢ်ကိၢ်တၢ်ဂီၤဘၣ်ယၤဖးဒိၣ်လီၤ. ဖဲန့ၣ်န့ၣ် ယဘါထုကဖၣ်ဒ်လီၤဒီး တၢ်ကတိၤကသွံဒံဖိလီၤ ဟဲသီၣ်လၢယနၢ်ပူၤ တဲဒၣ်ကွဲးလီၤကဲဘါကျိာ်. ဖဲန့ၣ်ဝံၤဒီး ယဟံးလံာ်တဘ့ၣ် ယဘၣ်ကွဲးဒ်လဲၣ်, မ့ၢ်ယတနၢ်ပၢၢ်ကဲဘါကျိာ်န့ၣ်, ယဘါထုကဖၣ်ကစၢ် ယဘၣ်ကွဲးဒ်လဲၣ်. ဖဲန့ၣ်ဝံၤယသ့ၣ်နီၣ်ထီၣ် အိ ယအိၣ်လၢဟံၣ်တဖျၢၣ်န့ၣ် ထူဟဲအိၣ်တဂၤ, အဝဲပှၤသးစၢ် ယတဲထူဟဲကနၣ်လၢ်အီၤ, ကဲ ကဲဘါလိာ်, အားလုံးရောက်လာပြီလားဆိုရင် ဘယ်လိုပြောတာလဲ. ပျၢ်ဒိလိာ်ရိဧါ, လီၤ ယကွဲးလၢပှၤကညီ, ပျၢ်ယၤက့ၤဖိပျၢ်, တၢ်အိၣ်ဒိရၤအိၣ်က့ၤဖိရိ ယကွဲးဒ်န့ၣ်. ဖဲန့ၣ်လီၤ ယကွဲးတခါဝံၤတခါ ယသံကွၢ်တခါဝံၤတခါ ယကွဲးနီၣ်ကွဲးနီၣ်ကွဲးနီၣ်ဝံၤတဘျီ ယပာ်စီဆှံဘါထုကဖၣ်, ဘါထုကဖၣ်မုၢ်ဆ့ၣ်ထီၣ်ယလဲၤလီၤ ယတဲ ပျၢ်ဒိလိာ်ရိဧါ, ဟဲတုၤလၢာ်လံဧါ, အါ ပျၢ်ဒိလိာ်ရိ, အီစလီၤအိၣ်ဃိ, အီစလီၤကိးပူၤပှဲၤ အိၣ်ဃိကိးဂၤဒဲး, ဆ့ၣ်နီၤကိးပူၤပှဲၤ ဆ့ၣ်နီၤကိးဂၤဒဲး, ဘံၣ်လီၤကၤထူကိးပူၤပှဲၤ ဘံၣ်လီၤမဲာ်ချံကိးဂၤဒဲး ပကသဘဲတၢ်, ပဘါယွၤ, ကဲဝ့ၢ်ထိ ပကသးပိာ်, ဂဲၤဆၢထၢၣ် ပကသးဝံၣ်တၢ်, ဝ့ၢ်ထိ ပကဖၠါစဲး ပကဖးလံာ်, ပကဖၠါစၢ်ဆံ ပကရူလံာ်စီဆှံ, ယကွၢ်တခီခီ ယတဲအီၤတခီခီ ယကွၢ်တခီခီ ယတဲတခီခီ, ယတနံၤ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 အလီၤ ယတဲကဲဘါကျိာ်ဘၣ်, ယတဲကဲဘါကျိာ်ဘၣ်. အဃိဒီးတၢ်တခါအံၤန့ၣ် ပှၤကညီဟ့ၣ်ယၤသ့ဧါ, မတၤမးဟ့ၣ်ယၤတသ့ဘၣ်. ပှၤလၢအဟ့ၣ်ယၤသ့န့ၣ်မ့ၢ်ကစၢ်ယွၤလီၤ. ပှၤလၢအဒုးကူၣ်ယၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. ပှၤလၢအမၤစၢၤယၤသ့န့ၣ်မ့ၢ်ဒၣ်ကစၢ်ယွၤလီၤ. ပှၤကညီပှၤဟီၣ်ခိၣ်ဖိမၤစၢၤယၤတသ့နီတမံၤ, ယစုကတၢၢ်ခီၣ်လၢာ်, ယပှ့ၤလၢထူပှ့ၤလၢစ့တန့ၢ်ဘၣ်. အဝဲအံၤတၢ်လၢကစၢ်ယွၤလီၣ်ဖျါထီၣ်အစိကမီၤ, အဃိဒီးအဝဲအမၤကၤဝဲဒၣ်, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤ, တၢ်အဒိၣ်အထီ, တၢ်လီၤလးလၢနတသ့ၣ်ညါဘၣ်လီၤ. လၢအပူၤကွံာ်ယဟဲန့ၣ်တဘျီ, မၤစၢ်လါ, အဝဲကွၢ်, နမ့ၢ်နကဘါထုကဖၣ်ထဲလဲၣ်န့ၣ်, အဝဲမ့ၢ်တဲအါန့ၣ်, ကွၢ်အံၤမ့ၢ်, တဲမ့ၢ်ယဘါထုကဖၣ်န့ၣ်, တဲတၢ်, ဒီပုၢ်ဝဲၢ်တဂၤအိၣ်လၢအမဲရကၤ, တဲဒၣ်, သးဘါထုကဖၣ်တဘျီတဲဒၣ်, တၢ်မၤဝံၤဝဲသးဘၣ်ဟ့ၣ်သရၣ်ဖျိမူလီၤ. အိၣ်ခံဘျီ သးဘၣ်ဟ့ၣ်ဒၣ်သရၣ်ဖျိမူလီၤ. လီၤအဝဲ မၢဝဲဒၣ်အပုၢ်ဒ့မုၣ်, မၤစၢ်လါအပုၢ်ဒ့မုၣ်ဆဲးကျၢဒီးတဆီတဆီဒီး ဆှၢလီၤန့ၢ်အတိၢ်မၤဘူၣ်, ဒီးတၢ်ဆိၣ်ဂ့ၤလီၤ. ကစၢ်ယွၤအဘျုး မ့ၢ်စ့ၢ်ကီး ယဘါဒ်ယဘါမး, မၤစၢ်သးက့တုၤဒၣ်လဲာ်လၢယကဘါအီၤတုၤလၢကစၢ်ယွၤအနၢ်က့ၤအီၤဒ်ယတဘါဘၣ်, ယၤယကဘါယွၤ, ယဘါဒ်ဘါမး, ဘၣ်ဆၣ်န့ၣ် ကစၢ်ယွၤသ့ၣ်ညါယတၢ်လိၣ်, ကစၢ်ယွၤသ့ၣ်ညါယတၢ်လိၣ်, အံၤတနွံညါအံၤန့ၣ် မၤကယဟဲလဲၤဝံၤတဘျီ, ယဟဲလဲၤဝံၤတဘျီလီၤဒီး ပဟဲပျးလီၤဒီး ယသရၣ်မုၣ်အမဲာ်ချံအယံာ်တ့ၢ်န့ၣ် အဂံၢ်လီၤ, ဂံၢ်လီၤဘျီဒီးတဲဒၣ်အါ, ယံာ်တ့ၢ်တအိၣ်လၢၤဘၣ်ဒီး သရၣ်မုၣ်အနီၢ်ဒီး နမ့ၢ်ကွဲးခဲအံၤဒုးနထံၣ်တၢ်သ့လံ. ဟါဖဲန့ၣ်ဘျီဒီး ယသရၣ်မုၣ်န့ၣ်သးခု, သးခုလီၤဆဲးဝဲဒၣ် မုၢ်ဃုနံၤမဟါနံၤကၢ လီၤဘၣ်ကွဲးမဲာ်ချံလၢစ့ကလၢာ်လီၤ. ကစၢ်ဧၢ ဘၣ်မၤဒ်လဲၣ်, ဘါထုကဖၣ်ဒီး ဒီပုၢ်ဝဲၢ်တဂၤန့ၣ်န့ၣ် အဝဲ ဆှၢလီၤတိၢ်မၤဘူၣ်န့ၣ်, ဆှၢလီၤန့ၢ်အတိၢ်မၤဘူၣ်လၢ ယကသူအီၤအဂီၢ်တဘျီဒီး ယသးခု, ဒီးယဆှၢကဒါန့ၢ်အတၢ်ကစီၣ်, တၢ်ဘျုးဖးဒိၣ်လီၤ. အခဲအံၤယသရၣ်မုၣ်ကကွဲးမဲာ်ချံအဂီၢ်န့ၣ် ယလိၣ်ဘၣ် စ့ ယကဘၣ်ဃုဖဲလဲၣ်န့ၣ် တၢ်ဂ့ၢ်ကီခဲအိၣ်လၢယဂီၢ်အဃိဒီး အခဲအံၤနဆှၢန့ၢ်ယၤအဃိဒီး ယစံးဘျုးက့ၤနၤလၢယသးဒီဖျၢၣ်ညါလီၤ. လီၤဒီးမဟါနံၤကၢ ယသရၣ်မုၣ်အီၤလဲၤကွဲးမဲာ်ချံ, ကွဲးမဲာ်ချံဒီးတဂၤန့ၣ်သၢကလီၤသၢကလီၤလီၤ. ပှၤဃ့ယသရၣ်မုၣ်ယဲၢ်ကလးလီၤ. ပှၤဃ့လဲၤသးကညီၤဒ်လဲၣ်တဲတဘၣ်, တဲဒၣ်အတံၤန့ၣ်မၤတၢ်သးခုကစီၣ်အတၢ်မၤ, မ့ၢ်ဒ်န့ၣ် မ့ၢ်သ့ၣ်နီၣ်သးတၢ်ထုကဖၣ် သးဘၣ်ဟးလၢန့ၣ်လၢန့ၣ်, အဝဲန့ၣ် သးကပူၤဖျဲးအီၤဒုၣ်အဒါသီမး, သးဃ့လီၤနၤ 5000 လီၤ. ဖှ့ကစၢ်ယွၤန့ၣ် လီၣ်ဖျါထီၣ်အစိကမီၤ, ကစၢ်ယွၤမၤတၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးလၢအသးလၢအဂ့ၤအဃိဒီး တဂီၤညါအံၤတအုၣ်သးဒုးအိၣ်တသ့ဘၣ်နီၤ, ဘၣ်အုၣ်စ့ၢ်ကီးအသးလီၤ. ကဲ, ယတၢ်ကၠီၣ်အံၤတစဲးဖိလီၤ. ယသးကဟဲ, ယသးကဟဲ အန့ၣ်မုၢ် 5 နံၤလီၤ. ဘျီဒီး ယတဲယဖိဒိၣ်မုၣ်တဂၤန့ၣ် ကဟဲအိၣ်ခိး ယသရၣ်မုၣ်, အဘျီဒီး ပဘၣ်ဟဲဒီး ကါတခိၣ်အီၤန့ၣ် ဟဲလၢမုၢ် 4 နံၤ, ကါတခိၣ်အီၤန့ၣ် ဟဲဆိဃာ်လၢမုၢ် 4 နံၤ, ဟဲမုၢ် 4 နံၤ အဝဲမ့ၢ်ဟဲန့ၣ် မံတနၣ်ဝံၤမးက့ၤဝဲလီၤ. မၤန့ၢ်က့ပၠးတန့ၢ်ဘၣ်. ကျဲအီၤန့ၣ် အခဲအံၤပဘၣ်တရံးလၢ အန့ၣ် နဘၣ်က့ၤလီၤဆူကမိကၠိတဘီ လၢသဲကဲၣ်ကိတဘီလၢအန့ၣ်တဖၣ် ကျဲနးမးနးလီၤ. ဖဲအံၤပှၤကျဲတအိၣ်လၢၤဘၣ်. အဃိဒီး ယဆိကမိၣ်ယကဘၣ်မၤဒ်လဲၣ်ဘျီဒီး ယသရၣ်မုၣ်န့ၣ် အဘၣ်ကိၢ်ဘၣ်ဂီၤ, တဲဆဲးကဲးတခိၣ်န့ၣ် နတီၢ်ပူၤခံဂၤန့ၢ်ဧါ. ယတဲခံဂၤဒုးတီၢ်တန့ၢ်ဘၣ်. တီၢ်တဂၤ, တဂၤဘျီဒီးကမၤဒ်လဲၣ်, ပဖိဒိၣ်မုၣ်ကလဲၤပိာ်ပခံဒ်လဲၣ်. အိ လဲၤမ့ၢ်တသ့အီၤဒီး ကလဲၤလၢလီၢ်ခံတသီ, မ့ၢ်လဲၤဒိးလၢကါ, ယဲယပာ်လီၤယသးမုာ်မုာ် ယမံဒၣ်ယတၢ်, အဝဲဘၣ်ယိၣ်တၢ်ဂဲၤဆၢထၢၣ်လၢ ခဲမုၢ်ဆ့ၣ်ပကလဲၤဒ်လဲၣ်. မံစးခီ ကစၢ်ယွၤကကတဲာ်ကတီၤတၢ်လီၤ. အဝဲကတဲာ်ကတီၤအလီၤ, မၤဒ်လဲၣ်ဒ်လဲၣ်ဘၣ်ယိၣ်တၢ်, ဘၣ်ယိၣ်ဘၣ်, ယမံ, မ့မ့ၢ် ယဘၣ်ထုကဖၣ်ဘါယွၤဝံၤလီၤ ယအးလီၤယသးကစၢ်ယွၤစုလီၤ. မ့မ့ၢ်မုၢ်ဝါထီၣ်ဒီးကါသီၣ်, ကါသီၣ်ရူရူ ယတဲဂဲၤဆၢထၢၣ်, အဝဲအံၤ မၤစၢ်လါမိၢ်အကါလီၤ, ဖဲန့ၣ်ဂဲၤဆၢထၢၣ်ကွၢ်လီၤ မ့ၢ်စ့ၢ်ကီး, လီၤသံကွၢ်တဲဒၣ် သးကလဲၤတီအူဒီး, ဟဲ, ဒီးနလဲၤမၤနံၤ, မၤနံၤ သးက့ၤနံၤက့ဘၣ်တုၤလီၤဒီးတဲဒၣ်, အအံၤ သးကလဲၤအီၤလီၤ တၢ်ဆိၣ်ဂ့ၤလီၤ. ကဲ, သုဒီဖိဒိၣ်မုၣ်ဂၤခံဂၤ ဒီးလၢကါပူၤလီၤ. အဝဲဒီးအခါဟဲဘၣ်အ့ၣ်စ့ၢ်စ့ၢ်, ယဲယဒီးဆဲးကဲးတဂၤ, တၢ်ခဲလၢာ်ဘၣ်လီၤဘၣ်စး. အဃိဒီး ကစၢ်ယွၤန့ၣ်သုးကျဲၤန့ၣ် အတုၤဒၣ်လဲာ်လၢတၢ်အကတံာ်ကဆူး တၢ်အသနံၣ်အသနၢၣ်န့ၣ် ကစၢ်ယွၤမၤန့ၢ်အခဲလၢာ်. ယဘၣ်ကိၢ်ဘၣ်ဂီၤအလီၢ်တအိၣ်, ယဘၣ်ယိၣ်ဘၣ်ဘီအလီၢ်တအိၣ် လၢမၤက ယဒီပုၢ်ဝဲၢ်တဂၤဆှၢလီၤန့ၢ်အတိၢ်မၤဘူၣ် 15 ကလီၤ, ဒီးယပာ်အီၤတၢ်ဆံဆဲပူ, ဒီးယမၤဘူၣ်မၤတီၢ်တၢ်လီၤဒီး ယသူဘၣ်အီၤတနီၤ ယဘှီယဆဲးကဲး, ဒီးယတၢ်ကအိၣ်တ့ၢ် 12 ကလီၤလီၤ. 12 ကလီၤဒီး ယတိၢ်မၤဘူၣ်ခဲလၢာ်ခဲဆ့လီၤ အိၣ် 13 ကလီၤ. ယဘၣ်ဟဲဆှၢယဖိလီၤ. ယဖိခွါတဂၤန့ၣ် ဖျိထီၣ်ဝဲဒၣ် ထိၣ်လံာ်ဝါကၠိဝံၤဘျီဒီး အဲၣ်ဒိးလဲၤအိၣ်ကၠိလၢဘဲကလီၢ်, သးအဲၣ်ဒိးလဲၤထီၣ်ဝဲဒၣ် အန့ၣ် တၢ်မၤလိအသီတပတီၢ်လၢဘဲကလီၢ်. ယတဲဖိခွါဧၢ, ထီၣ်ဘၣ်စၢၤလၢထိၣ်လံာ်ဝါကၠိလီၤန့ၣ်, ဒီးပၢ်ဆှၢနၤတန့ၢ်ဃီဘၣ်. တန့ၢ်ဘၣ်, သးမ့ၢ်တလဲၤထီၣ်ဘၣ်လၢနကၠိအဂၤသးတအိၣ်ဘၣ်န့ၣ်, တၢ်အံၤတၢ်ကီလီၤ. ဘျီဒီးယဘါထုကဖၣ်, ဘါထုကဖၣ်ဘျီဒီး ယသံကွၢ်သရၣ်သး, သရၣ်သးတဲဒၣ် အခဲအံၤ ဘံလ့အတိၢ်န့ၣ် ကၤနလဲၤတသ့ဘၣ်. လဲၤအူအီၤဒုးတဲဒၣ်ညီကဒၣ်လီၤ, အိၣ်တလိၣ်ဘၣ်ဒီးသးကဆဲးကျၢန့ၣ်, အိၣ်ဘံလ့အတိၢ်ကၤ, တိၢ်ကၤဘျီဒီး လဲၤဆှၢတသ့လီၤ. ယတဲယဖိခွါ, ပၢ်လဲၤဆှၢနၤတသ့လၢၤဘၣ်, အခဲအံၤကျဲတံၢ်တၢၢ်လံ. ဘၣ်အဝဲဟီၣ်, ဟီၣ်ပသ့အူ, သးတလဲၤထီၣ်ဘၣ်ကၠိအဃိ, ဘျီအမိၢ်အီၤလဲၤထံၣ်လီၤသးကညီၤအဖိခွါဘျီဟီၣ်ဂၤ, လီၤဒီးယဘၣ်မၤဒ်လဲၣ်, တၢ်ကီတၢ်ခဲလီၤ ယဟ့ၣ်ဂံၢ်ဘါ, ဖိခွါဧၢ, နအိၣ်လၢ ထိၣ်လံာ်ဝါကၠိန့ၣ်, ကၠိ 24 ဖျၢၣ်, ကၠိ 24 ဖျၢၣ်န့ၣ် ပှၤတီၢ် 10 ပှၤခဲလၢာ် 870, ပှၤကၠိ 24 ဖျၢၣ် 870 န့ၣ် အဝဲဖီၣ်ဝဲပှၤအဂၤ 10, ဒီးအဒံၣ်ထွဲအီၤလွံၢ်ဘ့ၣ်, ဒီးကၠိမ့ၢ်တဂ့ၤန့ၣ် နဖျိကသ့ဧါ, နဒံၣ်ထွဲကသ့ဧါ, ကၠိဝဲအံၤကၠိဂ့ၤအဃိ, နကလဲၤအိၣ်လၢဘဲကျီန့ၣ် ပဆွေပမျိုးတအိၣ် ပသ့ၣ်ညါပှၤတအိၣ်, ဒီးပှၤတဲဘဲကျီန့ၣ် အိၣ်ထဲနၤလ့လီၤ. အဃိန့ၣ် လီၤပျံၤဖိခွါ, ပၢ်တအဲၣ်ဒိးလၢနကဟးအိၣ်တၢ်အယံၤဒံးဘၣ်. လီၤယတဲ, ယတဲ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 ဘျီဒီး အဝဲအၢၣ်လီၤယၤ, အၢၣ်လီၤယၤ သးကဟဲအိၣ်ကၠိဖဲလီၤ. ဟဲဘျီဒီးယပာ်လၢအအံၤ ယဒီပုၢ်ဝဲၢ်မုၣ်, အဝဲအဖိခွါန့ၣ် အမံၤဒ်သိးယၤ ပှၤကိးဖျိမုၣ်မိၢ်ဖျိမုၣ်မိၢ်, ယဟဲပာ်ယဖိမုၣ်ဖိခွါခံဂၤလၢအဟံၣ်န့ၣ် အိၣ် 2 နံၣ်လံ. လၢတနံၤညါအံၤ ယတဲဝဲၢ်မုၣ်ဧၢ, ဝံသးစူၤအီၤလီၤ. ယဃ့ဝံသးစူၤနၤ, ယကဟ့ၣ်အီၤနၤ အန့ၣ်မ့ၢ် ကသူပှ့ၤဖိ, တၢ်ဒီတၢ်လၢ်အပှ့ၤဖိလီၤ. တစဲးဖိလီၤ, 50 ကလီၤဖိ. ယဟ့ၣ်အီၤဘျီတဟံးမၤတဂ့ၤ, ယဖိမုၣ်လၢအအိၣ်စ့ၢ်ကပူၤလၢကဃါယလိာ်, က့ၤစိာ်ယနဒါ, ဒီးယတဲမ့ၢ်န့ၣ် ပပှ့ၤအဃုသး, ဃုသးအိၣ်ပီနတထံၣ်, ယပာ်ယဖိပာ်န့ၣ်ကလီယဖိလီၤ, တဖျိမုၢ်ဧၢ, ကစၢ်ယွၤသုးကျဲၤနၤအဃ့ကတၢၢ်လၢနဂီၢ်, လိၤလံာ်သဲတအိၣ်, ယဖိဝဲ စဲးဘီတအိၣ်, အန့ၣ်အပှ့ၤန့ၢ်စဲးဘီ, ယဖိမုၣ်ဝဲအိၣ်ဒီးပှ့ၤန့ၢ်စဲးဘီ, တၢ်ခဲလၢာ်လီၤ. အဘျီဒီးဘၣ်လဲၤထိလဲၤမါလီၤ, မိၢ်ပၢ်လဲၤတတုၤ အဝဲလဲၤထိလဲၤမါ ဆဲးလီၤအမံၤ, မှံသးသး, သးဖိခွါ, အဝဲမၤလၢခၢၣ်စး ခဲလၢာ်ပာ်လီၤဘၣ်စးလီၤ. အဃိဒီးကစၢ်ယွၤန့ၣ် ရဲၣ်ကျဲၤတၢ်လၢယဂီၢ်မ့ၢ်နီၤ, တုၤဒၣ်လဲာ်လၢအသနံးအသနၢၣ်အကစူၢ်ကတ့ၢ်န့ၣ် ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. ဒီးယဖိခွါလၢအကဟဲထီၣ်လံာ်စီဆှံကၠိဖဲအံၤတဂၤ, မၤက တဲဘၣ်ဖိဒိၣ်မုၣ်နိနိ, တဲဖိဒိၣ်မုၣ် ယဖိအီၤဒ်ကထီၣ်လံာ်စီဆှံကၠိဖိတဂၤ, အဃိဒီး နမ့ၢ်ဘၣ်ဆိၣ်ဂ့ၤမး ယဆိကမိၣ်, မ့ၢ်မၤစၢၤယၤတကလီၢ်ဖိ, ယကဟးတဲအီၤပှၤလၢန့ၣ်လၢန့ၣ်တဂၤတကလီၢ်ဖိတကလီၢ်ဖိမး, ဒီးမုၢ်တနံၤအီၤ ယဖိအီၤန့ၣ် ယတသ့ၣ်ညါဘၣ်မး တၢ်လၢ နနာ်နဖိန့ၣ် နမဲာ်ဘျီၣ်ခံခီဒီး ပယီၤဖိတဲ, နမ့ၢ်နာ်ပှၤဂၤဖိန့ၣ် နမဲာ်ဘျီၣ်တခီလီၤ. အဃိဒီးယဖိမ့ၢ်ကဖျိခဲကလံာ်စီဆှံကၠိအတဖျိဧါ, မ့တမ့ၢ်အီၤန့ၣ် မ့ၢ်ဖျိဒီးမ့ၢ်ကမၤအီၤတၢ်သးခုကစီၣ်အတမၤ, မ့တမ့ၢ်အီၤန့ၣ် မ့ၢ်ကဟးထီၣ်ဖၠါလါဘၣ်ဖုးဧါ, မ့ၢ်ပှၤမ့ၢ်ဆှၢတဂၤဃီဆိ ယဘၣ်ယိၣ်မ့ၢ်မၤဒ်န့ၣ်အီၤ အပှၤသးကဘၣ်ဒိ, ယမ့ၢ်အဃ့လီၤဂၤစဲဂၤစဲ ယဖိမ့ၢ်တဂၤနာ်က့ အဝဲသ့ၣ်အသးတဘၣ်ဒိဘၣ်, ယဆိကမိၣ်ဒ်န့ၣ်, ယဆိကမိၣ်ဒ်န့ၣ်လီၤ. လီၤဒီး ယဟ့ၣ်အီၤတဲဖိခွါအဝဲအံၤန့ၣ် လဲၤဟ့ၣ်ပာ်ဘီဒီးလၢခံကလီၢ်တခီ, အအံၤနမိၢ်အီၤန့ၣ် ဘၣ်ကွဲးအသးအဃိဒီး အပၢ်လီၢ်ခံပၢ်ကကျဲၤနၤ, ဟ့ၣ်ပာ်စၢၤခံကလီၢ်တခီ, အဝဲမၤကမၤန့ၢ်က လဲၤကွဲးအမိၢ်အမဲာ်ချံဝံၤယဲက့ၤဘျီ ယလဲၤဆူအအိၣ်, အဘၣ်လဲၤစိာ်န့ၢ်ညါအုၣ်ကၠီၤမ့ၢ်တၢ်မနုၤမနုၤ, ယလဲၤလီၤ ယဟ့ၣ်အသကိးဒီးအမိၢ်ဆှၢလီၤတၢ်န့ၣ် ယဟ့ၣ်အီၤဝံၤအီၤတဲ အပၢ် လၢနတၢ်တဟ့ၣ်အမီဘိ, ဒ်ယတဲနစ့လၢာ်ယၤ, ဘီဒီးအလဲခါလွံၢ်ကလီၤ ယဟ့ၣ်ခဲလၢာ်လီၤန့ၣ်, ယဟ့ၣ်တၢ်မနုၤမနုၤ အခဲအံၤ တၢ်မၤဘူၣ်မၤတအိၣ်လၢၤ, မ့မ့ၢ်ဒ်န့ၣ်အီၤဒီး အတီတဝီ, ဘျီဒီး ယထုးဒီး ယဒွးတၢ်အမိၢ်အီၤန့ၣ် ကွဲးဝံၤလံန့ၣ် ကွဲးဒၣ်ဟ့ၣ်ဘၣ် ယဲၢ်ကလါလီၤ. အဃိဒီး ယတဲကဲ ယဲၢ်တက့ၢ်, မ့မ့ၢ်ဒ်န့ၣ်အီၤန့ၣ် ဘီဒီးအလဲမ့ၢ်ဖျိန့ၣ်ဝံၤလီၤ. အ့စ့ မၤဂ့ၤကတၢၢ်နီၤ, မၤကၢ်နၤ, ဘၣ်မၤလီၤပိာ်လီၤ. အဃိဒီးကစၢ်ယွၤန့ၣ် တၢ်လၢယအဲၣ်ဒိးတဲန့ၣ် ကျဲၤဝဲဒၣ် တခါတခါလၢအသနံးအသနၢၣ်အကစူၢ်ကတ့ၢ်န့ၣ် ကျဲၤဝဲခဲလၢာ်လီၤ. အဃိဒီးထဲတမံၤလၢ ပဘၣ်သန့ၤပသးလၢအီၤ, ပဘၣ်အဲၣ်အီၤပျံၤအီၤ, ပဘၣ်ပာ်ဒိၣ်အီၤလီၤ. ဒီးပဘၣ်သ့ၣ်ညါအီၤလီၤ. အဃိဒီးအဝဲတမ့ၢ်ကစၢ်လၢအသံဘၣ်, မ့ၢ်ကစၢ်လၢအမူလီၤ. အဃိဒီးအဝဲတဲဒၣ်ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤတၢ်အဒိၣ်အထီ, တၢ်လီၤလးလၢနနၢ်တပၢၢ်ဘၣ်လီၤ. အဝဲအမၤကၤဝဲ, အမၤကၤကဲပ့ၢ်ဝဲ, ဟ့ၣ်ဝဲ. အဃိဒီး ပတၢ်အိၣ်မူ ယတဲယဖိခွါ တဘၣ်ကွၢ်ထီၣ် တဘၣ်ဃ့အမိၢ်အပၢ်တဂ့ၤ, တီၢ်လီၤ, တုၤလၢနခီၣ်လ့ၢ်ခိၣ်အဘ့ၣ်မ့ၢ်တီၢ်, ဒီးကစၢ်ယွၤန့ၣ် မ့ၢ်ကစၢ်တဂၤလၢနဂီၢ်ဒ်လဲၣ်, နဘၣ်ပလၢၢ်ဘၣ်, နဘၣ်မၤန့ၢ်လၢနသးကံၢ်ပူၤ, ဒီးမၤအဂ့ၤကတၢၢ်, တၢ်ဖဲအံၤအိၣ်ထဲပှၤသ့ၣ်ညါနပၢ်လီၤ. အဃိဒီးတဘၣ်မၤမဲာ်ဆှးနပၢ်တဂ့ၤ, တဲ စိတ်ချ အပၢ်, စိတ်ချ စ့ၢ်ကီးန့ၣ်. အဃိဒီး ကစၢ်ယွၤန့ၣ်သုးကျဲၤတၢ်အဂ့ၤကတၢၢ်လီၤ. ပဘၣ်ယိၣ်တၢ်အလီၢ်တအိၣ်ဘၣ်. အဃိဒီးပဝဲကိးနီၢ်ဂၤဒဲး မုၢ်မဆါတနံၤ ပဘၣ်လဲၤခီဖျိတၢ် တဂၤတမံၤတဂၤတမံၤလီၤ. တၢ်ဂ့ၢ်ကီခဲဒုးအိၣ်အကလုာ်ကလုာ်လီၤ. နၤနတၢ်ဂ့ၢ်ကီခဲအိၣ်တမံၤ, ယၤယတၢ်ဂ့ၢ်ကီခဲအိၣ်တမံၤ, အိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ထဲတမံၤလၢပဘၣ်သန့ၤပသးလၢကစၢ် ပဘၣ်နာ်အီၤ ပာ်ပသးဂၢၢ်ဂၢၢ်လီၤ. ဒီးပတၢ်ကိၢ်တၢ်ဂီၤန့ၣ် တဘၣ်ပာ်လၢပလိၤတဂ့ၤ. နပာ်လံၤလံၤ တၢ်ကီတၢ်ခဲဘၣ်နၤလံၤလံၤ နသးန့ၣ် လီၤဘှံးလံၤလံၤ. အဝဲယဟဲမၤက ယဖိဒိၣ်ခွါ အတိ တဲအတံၢ် ယဟဲလၢညါ, နဟဲအိၣ်ကၠိလၢညါဝဲပဖိသၣ်အခါ, သးဟးဘ့ၣ်ဆ့ဘီဘံၣ်ဒိၣ်လီၤ. ဒီးတုၤခဲအံၤန့ၣ် နယိာ်န့ၣ်ဒ်အံၤလီၤ. နၤန့ၣ်နတဆီတလဲဘၣ်. သးဝဲသးပှၢ်ထီၣ်လံ. ယကွၢ် ဝဲတၢ် အတံၢ်ဘၣ်စးန့ၣ် အတံၢ်ဘၣ်ဆ့လိာ်သး, ယတဲအတံၢ်ဘၣ်ဆ့လိာ်မးသး, အံၤအတံၢ်အပျော်ပျော်ရွှင်ရွှင်ဝဲ အကူထဲတံၢ်ဝဲ, ဟီ ငယ်ငယ်ကတည်းက ကျောင်းလာနေ ကျွန်တော်တို့ ငယ်ငယ်ကတည်းက အခုထက်ထိ အတီး ဒီပုံစံ မပြောင်းဘူး။ အဃိဒီး ပယီၤဖိတဲဒၣ် ပျော်ပျော်နေသေက့ၤ ပဘၣ်အိၣ်သူၣ်ဖှံသးညီလီၤ. တုၤမ့ၢ်နပာ်တၢ်ကိၢ်တၢ်ဂီၤလၢနလိၤလီၤန့ၣ် ဖံးစံနၤ, ဆီၣ်နၤတဘီန့ၣ် တၢ်ဝံကဲဒီးတၢ်ဝံတၢ်ဃၢလီၤ. အဃိဒီးကစၢ်ခရံာ်တဲဒၣ် ပှၤလၢအဝံတၢ်ယိးတၢ်ဃၢခဲလၢာ်သ့ၣ်သု ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. အဃိဒီးနတၢ်ဝံတၢ်ယိးဃၢန့ၣ် မ့ၢ်လံာ်ပ့းတရူးဖဲန့ၣ်အီၤန့ၣ် ပာ်ဖျါဒီး ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ အသးအိၣ်သုလီၤ. အဃိဒီးကယဲၢ်ပတၢ်ကိၢ်တၢ်ဂီၤ ပာ်ထီၣ်လၢကစၢ်ယွၤအလိၤ. အခဲအံၤတမ့ၢ်ဘၣ်, တၢ်ဂ့ၢ်ကီခဲန့ၣ် ပဝံ, တၢ်ဂ့ၢ်တမံၤတမံၤ ပဝံအီၤလၢပလိၤ, ပတပာ်ထီၣ်လၢကစၢ်ယွၤအလိၤဘၣ်. အဃိဒီးကဲထီၣ်တၢ်ကီတၢ်ခဲ, ကဲထီၣ် စိတ်ဖိစီးမှု လၢပဂီၢ်န့ၣ်လီၤ. အခဲအံၤတၢ်ဂ့ၢ်အကီခဲအိၣ်ဝဲတခါလၢယဂီၢ်, ဒီးယဘါထုကဖၣ်ကစၢ်ဧၢ, ယဘၣ်မၤဒ်လဲၣ်. ပဖိပလံၤတအိၣ်ဘၣ်ကၠိ 3 နံၣ်လံ. စးထီၣ်လၢကိးဘ့ၣ်တုၤလၢခဲအံၤ, ဒီးဒူသဝီပူၤပှၤအိၣ်တဘူၣ်လၢၤဘၣ်. အခဲအံၤဖိသၣ်အိၣ်အီၤ 80 ဂၤ, ကစၢ်မ့ၢ်ဘၣ်နသးန့ၣ် ပကဒုးအိၣ်အီၤကၠိဖိတဖျၢၣ် လီၤဒီးမၤကပအိၣ်ဖှိၣ်, ပအိၣ်ဖှိၣ်လီၤဒီး ပကဒုးအိၣ်ထီၣ် ယ့ၤတၢ်ဖးတၢ်, ကွဲမ့ၢ်ဘၣ် ဖးမ့ၢ်ဘၣ်ဒီးဝံၤလီၤ ပကမၤ. အလီၤဒီး ပဒုးအိၣ်ထီၣ်တဘျီန့ၣ် ပယီၤဒီးမ့ၢ်လဲၤနၢ်ဟူဒ်လဲၣ်တဘၣ် ဟဲပာ်သ့အါအါဂီၢ်ဂီၢ်, အခဲအံၤကၠိဖိအိၣ် 48 ဂၤ, 48 ဂၤလီၤဒီး ဖဲန့ၣ်ဘျီဒီး ပဝဲၢ်ဆၣ်လါပၢ်တဲဒၣ် ပကဒုးအိၣ်ထီၣ်တုၤလၢလွံၢ်တီၤကွၢ်, တံာ်တာ်လီၤ. ခဲကအဝဲသ့ၣ်မ့ၢ်အဲၣ်ဒိးလဲၤအိၣ်ကၠိလၢဖဲလဲၣ်ဖဲလဲၣ်, ပကွဲးထွဲန့ၢ်အခံဒ်န့ၣ်, ကဲ, မ့မ့ၢ်ဒ်န့ၣ် ဆဲးထူအီၤကွၢ်, လီၤဒီးပဘၣ် အခဲအံၤပသရၣ်မုၣ်အီၤအိၣ်ဒံးအသၢဂၤ, ပတၢ်လိၣ်တဂၤ, လိၣ်တဂၤ ကဘၣ်မ့ၢ်ပှၤလၢ န့ၣ်ဒွးသ့ၣ်ဆၣ်ဒီး အင်္ဂလိပ် မ့ၢ်နီၤ, ပလိၣ်အပှၤဒ်န့ၣ်တဂၤ, အဃိဒီးလၢသုကျါမ့ၢ်အိၣ်ဧါ, သုမ့ၢ်နၢ်ဟူအီၤတဂၤဂၤဒီး လိၣ်ဘၣ်သရၣ် မ့တမ့ၢ်သရၣ်မုၣ်တဂၤ, ဒီးအခဲအံၤအိၣ်ထဲပယီၤဖိလီၤ. ဒီးယတဲပယီၤဒ်သိးပယီၤသုတဟဲတဂ့ၤအဂီၢ်န့ၣ် ယတဲတမ့ၢ်ဘၣ်, အဝဲပမၤန့ၣ်တမ့ၢ်လၢ န့ၣ်ပဒိၣ်ကၠိဘၣ်, ပမၤအံၤကိးထူကိးထါလၢ အသင်းတော်အနေနဲ့, တဲန့ၣ်မး, ယတဲတမ့ၢ်ဘၣ်, အဝဲပတၢ်န့ၣ် တၢ်လီၢ်တၢ်ကျဲတအိၣ်ဘၣ်, အားနည်းချက်အိၣ်, တဲယါတဲ, တမ့ၢ်ဘၣ် ပဝဲပှၤခရံာ်ဖိ, ဝဲပဘၣ် morning chapel န့ၣ် ပဘၣ်ဘါစၢၤဖိသၣ်အတၢ်, ခဲကသုဝဲ သုဖိသုလံၤလၢပဘါန့ၢ်အတၢ်န့ၢ်အတန့ၢ် ခဲကသုကပာ်ဒံးပာ်ကမၣ်, ဆရာ အဲ့လိုမပြောနဲ့, ဆုတောင်းပေးရတယ်, အားလုံးပဲ ဆရာ အားလိုက်တယ်, ယတဲအီၤဒ်လဲၣ်ဒ်လဲၣ် ယတဲတန့ၢ်, ယတဲတန့ၢ်လီၤဒီး အခဲဖိသၣ်ရဲဆၢပသ့, အိၣ်မးက 48 ဂၤ အဃိဒီး ယဘါထုကဖၣ်လီၤ ယထံၣ်မူအံၤဂ့ၤအီၤ, လၢအပူၤကွံာ်ယဘါထုကဖၣ် သဘံၣ်ညိပယီၤရၢန့ၣ် မုၢ်တနံၤတၢ်လီၢ်အံၤန့ၣ် မ်အကကဲထီၣ်ပှၤလၢအစူၢ်က့ၤနာ်က့ၤကစၢ်ခရံာ်တက့ၢ်. အခဲအံၤကစၢ်အိးထီၣ်တၢ်ဆိၣ်ဂ့ၤကျဲ, အဃိဒီးအခဲအံၤ ယဖိမုၣ်နာ်က့ ကၠီၣ်က့ၤအသးလၢပယီၤကျိာ်အံၤ, တဲသးဘါပသ့တၢ်သးကပၢၤယွၤဘၣ်သးလၢပယီၤကျိာ်, တၢ်တဘါပူၤနီတဘျီ, အဃိဒီး ပဘၣ်မၤက့ၤလီၤ, ပဘၣ်မၤ, အခဲအံၤယဘှီကၠိခံဖျၢၣ်, ပမၤလၢသဝီပူၤတဖျၢၣ်, ပမၤလၢစံာ်ပျီတဖျၢၣ်, စံာ်ပျီဖျၢၣ်အံၤန့ၣ် ပှၤဟဲက့ၤတသ့ဘၣ်, ပှၤဟဲက့ၤတသ့အီၤန့ၣ် မၤကပဘှီထီၣ်လၢဝး, ဘှီထီၣ်ဝးမုၢ်ခံနံၤဒီး ပဘၣ်ပာ်စီဆှံလၢပကအီထီၣ်ကၠိလီၤ. ဖဲန့ၣ်အီၤန့ၣ် ပပာ်သရၣ်မုၣ်တဂၤ အန့ၣ်ခါန့ၣ် ယ့တၢ်ဖးတၢ်လီၤ. အဃိဒီး ကစၢ်ယွၤန့ၣ်သူပှၤတဂၤတမံၤလီၤ. ကစၢ်ယွၤန့ၣ်သူပှၤတဂၤ ထဲတမံၤလၢပဘၣ်ဒိသူလီၤပသး, အဃိဒီးယတဲမးက အဝဲအံၤယဖိတပၤ, အအံၤပှၤတဂၤအံၤအဖိတပၤ သဲးထီဝဲနၤအဖိတပၤ ပှၤသးပှၢ်တဂၤအံၤအဖိတအိၣ်, ဝဲန့ၣ် ကိၣ်ကၠိစိ, ပဟ့ၣ်လီၤပသး, ဒီးသူဝဲအီၤန့ၣ် သုဖိသုလံၤအိၣ်အဃိဒီး ထဲတမံၤလၢဂုာ်ကျဲးစၢး ပကမၤသကိးတၢ်, ဒီးအိၣ်လၢသဝီတဖု အိၣ်လၢစံာ်ပျီတဖုနာ်က့န့ၣ် တမ့ၢ်ပသွံၣ်ခွဲသုဘၣ်, တဘၣ်ပာ်သုသးတၢ်ခံဖုတဂ့ၤ, မ့ၢ်ဒၣ်တဖုဃီလီၤ. ကမံးတံာ်တဖုဃီလီၤ, ပှၤပၢၢ်စ့န့ၣ်တဂၤဃီလီၤ. အဃိဒီးတၢ်ခံဖုန့ၣ် မ့ၢ်ဒၣ်တၢ်အိၣ်ဖှိၣ်တဖုဃီ, အဃိဒီးတဘၣ် မ့ၢ်တၢ်လၢအမၤလီၤဖးတၢ်တဂ့ၤ, ဒီးယတဲဃာ်တဘျီဃီ, အဃိဒီး ထဲတမံၤလၢပဘၣ်ဟ့ၣ်လီၤပသး ပဘၣ်ကျဲးစၢးလီၤ. အဃိဒီးကစၢ်ယွၤန့ၣ် သူပှၤ စးထီၣ်လၢအခီၣ်ထံးတုၤလၢအကတၢၢ်န့ၣ် မၤတၢ်န့ၣ်ပနၢ်တပၢၢ်, ယဲယတၢ်အိၣ်မူန့ၣ် ဒ်လဲၣ်ဒ်လဲၣ် ယဘၣ်လဲၤခီဖျိတၢ်ဒ်လဲၣ်, အခီၣ်ထံးအီၤဒီးယထံၣ်မးဧၢ, ကီၢ်ဆီထံသရၣ်သမါန့ၣ်မ့ၢ်တၢ်ဒ်န့ၣ်လီၤ. ဘၣ်ဆၣ်နာ်လၢခံဘၣ်အံၤ ကစၢ်ယွၤဒၣ် သ့ၣ်ညါဝဲ, ကစၢ်ယွၤအဲၣ်ဒိးသူယၤ, ကစၢ်ယွၤအဲၣ်ဒိးဒ်သိး အဝဲလၢ လံာ်ကရံၣ်သူးဖဲန့ၣ်ပာ်ဖျါထီၣ်ဝဲ ယွၤဒုးမဲာ်ဆှးပှၤလၢအကူၣ်ဘၣ်ကူၣ်သ့, ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ် စူးကါဝဲ, ဒုးမဲာ်ဆှးပှၤဂံၢ်ဆူၣ်ဘါဆူၣ်, ဒုးမဲာ်ဆှးပှၤကူၣ်ဘၣ်ကူၣ်သ့သ့ၣ်တဖၣ်. အဃိဒီးကစၢ်ယွၤသူယၤလီၤလိၤလီၤလး, အဃိဒီး တၢ်ခဲလၢာ်ခဲဆ့ တၢ်လၢယလိၣ်န့ၣ် ယဃ့ တၢ်လၢကစၢ်ယွၤဝံၤ ယပာ်ထီၣ်လၢအလိၣ်ဝံၤ ယသးမံလီၤ. ယတကီတခဲ ယတကိၢ်တဂီၤဒီး ကစၢ်ယွၤရဲၣ်ကျဲၤန့ၢ်အတခါတခါန့ၣ် ဘၣ်လီၤဘၣ်စးခဲလၢာ်န့ၣ်လီၤ. အဃိဒီး တနံၤညါအံၤ ထဲတမ့ၢ်လၢပကမ့ၢ်ပှၤသ့ၣ်တဖၣ်လၢ အသူၣ်လီၤပတၢ်စူၢ်တၢ်နာ်ကျၢၤကျၢၤ, ဆီလီၤနသးမ့ၢ်တုၤယွၤ, တၢ်ဘၣ်တၢ်တူၢ်အိၣ်ဒၣ်နၤ. အဃိဒီးကစၢ်ခရံာ်အသိၣ်လိပှၤ လံာ်မးသဲအဆၢဒိၣ် 6 33 န့ၣ်, မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ယကဟဲထီၣ်လံာ်စီဆှံကၠိန့ၣ် ယသကိးတဂၤ တဲဒၣ် နလဲၤ 3 နံၣ် နစံးဘှါယံ အီၣ်ဖးဒိၣ်ညါ, ယတဲယကလဲၤလီၤ, တၢ်ယအၢၣ်လီၤယသး ယမ့ၢ်တလဲၤဒီး ယကကဲအီၤယဲၢ်သမါလီၤ. အဃိဒီးယကလဲၤထီၣ်လံာ်စီဆှံကၠိလီၤ. အဝဲတြီယၤ, ယသကိးန့ၣ်ပယီၤလီၤ. အလီၤဖဲန့ၣ် ယလဲၤထီၣ်လံာ်စီဆှံကၠိ 3 နံၣ်ဝံၤ ယက့ၤဘျီဒီး ယတဲအီၤ ဟဲအီၤ, မင်းတိုက်မဆောက်သေးဘူးလား, တဲ မင်းကငါ့ကို ဘယ်လိုသဘောနဲ့ပြောတာလဲ. တချုးလၢယလဲၤထီၣ်လံာ်စီဆှံကၠိအခါန့ၣ် တဲယၤလၢ စီးပွားရေး 3 နှစ်အောက်မယ်ဆို, အခု 3 နှစ်အတောအတွင်း မင်းတိုက်မဆောက်သေး, သူငယ်ချင်း တိုက်ဆောက်မယ်နေနေသာသာ ငါအကြွေးလည်ပင်းခိုက်နေပြီ, လည်ပင်းခိုက်နေပြီ. အလီၤဖဲန့ၣ်ဘျီန့ၣ် ယက့ၤ ဖဲန့ၣ်ဘျီန့ၣ် ပှၤလၢအကွၢ်ယသံၣ်တဂၤန့ၣ် လၢအူန့ၣ်ဟ့ၣ်ယၤဘု 30, လီၢ်ခံတနံၤဟ့ၣ်ယၤတလ့ၣ်, အသီတနံၤဟ့ၣ်ယၤတန့ၢ်နီတဖျၢၣ်. တဲဒၣ်သရၣ်ဖိ, သးကွၢ်ယသံၣ်န့ၣ် အဘျုးတအိၣ်ဘၣ်. ထံတန့ၢ်တၢ်တန့ၢ် သးဘုတန့ၢ်ဘၣ်, သးဟ့ၣ်ယၤတနံၤအီၤတန့ၢ်လၢ အန့ၣ်ယဟ့ၣ်ယၤယနွါခံဒုဒီးသံၣ်, ဟ့ၣ်ယၤတန့ၢ်နီတမံၤ, ကဲ မ့ၢ်တန့ၢ်ယကကွၢ်က့ၤ ယကကွၢ်က့ၤဘျီ ယကွၢ်, ယဘၣ်ဟးဝ့ၤဝီၤ, ဖဲန့ၣ်အခါန့ၣ် ယမၤစဲဘီလီၤ. ယဟးလၢအဘူးအဘူး မုၢ် 6 နံၤယလဲၤတၢ်, မုၢ်နံၤပူၤယဟဲက့ၤ, မုၢ် 2 နံၤ မုၢ် 3 နံၤ မုၢ် 4 နံၤ မုၢ် 5 နံၤ ယကွၢ်တၢ်, ဒီးယကွၢ်တၢ်လွံၢ်သီလီၤ. ပယီၤတဂၤန့ၣ် အကစ့တ့ၢ်လၢယၤလီၤ, အစံာ်ပျီန့ၣ်, ယကွၢ်တၢ်လွံၢ်သီ, ယစံာ်ဝံၤလၢအဝဲအမဲာ်ညါ ဒီးဖဲန့ၣ်န့ၣ် အဝဲန့ၣ်အတၢ်ဂ့ၢ်ကီခဲအိၣ်ဒ်လဲၣ်န့ၣ် သးကသူၣ်ဘုလီၤ ကီၢ်စဲၣ်မၤတန့ၢ်, ကီၢ်စဲၣ်မၤမ့ၢ်န့ၢ်ဘျီအပျိတန့ၢ်, ပျိမ့ၢ်န့ၢ်ဘျီဒီး ကီၢ်စဲၣ်မၤတန့ၢ်ဘျီဒီး ယံာ်ထီၣ်အထံတန့ၢ်, အဘျီပျိအုၣ် အါ တၢ်န့ၣ်လဲၤအသးဒ်န့ၣ် ယံာ်ဘျီဒၣ်တၢ်နီၢ်ကၠး ဒီးတုၤလၢအကူၣ်ဆၢကတီၢ် အဝဲကွၢ်တၢ်ကိးနံၤဒဲးနီၤ, ယတဲအီၤတနံၤညါအံၤ န့ၣ် ဝါစိၤလါပှဲၤန့ၣ် တက့ၤဘါယွၤ, ဟါ, ကဘါယွၤန့ၣ်န့ၣ် သသးပစံာ်အီၤတဝံၤဒ်ပကွၢ်တၢ်တက့ၤဘၣ်ဒီး, လါပ့ၤ သူကကျောင်းတက်တဲ့အရွယ်မဟုတ်ဘူးတဲ့, အဝဲကွၢ်တၢ်ကိးနံၤဒဲးလီၤ, တအိၣ်ဘှံးနီတသီ, ဘၣ်ဆၣ်အစံာ်န့ၣ် ဝံၤလၢယလီၢ်ခံ ဒီးဖဲန့ၣ်န့ၣ် အဝဲအစံာ်အိၣ် 3 အံၤကါကွဲနီၤ, ယၤယတၢ်အိၣ် 5 အံၤကါနီၤ, ယကွၢ်လွံၢ်သီလီၤနီၤ, အဝဲကွၢ်ကိးနံၤဒဲးနီၤ, ဝံၤလၢယလီၢ်ခံ, ဒီးယစံာ်န့ၣ် 1 အံၤကါန့ၣ် ယတၢ်ထွါ 80, အဝဲအတၢ်ထွါလီၤ 40 အတီၢ်နီၤ, ကွၢ်ဒ်လဲၣ် ကစ့တ့ၢ်လီၤ. အဃိဒီး အိ ကစၢ်ယွၤန့ၣ် လီၣ်ဖျါစိကမီၤ, အဃိဒီးပယီၤတနီၤတဲဒၣ် ကွၢ်လိပှၤကညီနီၤ, ပှၤကညီန့ၣ် တနွံတဘျီတနွံတဘျီ အိၣ်ဘှံးကိးနွံဒဲးလီၤ. တဖှီၣ်လီၤဘၣ်, အီၣ်ဘၣ်ဒိၣ်န့ၢ်ပှၤဒ်, ပယီၤတနီၤကွၢ်ဝဲဒၣ်. အဃိဒီး ပတၢ်အိၣ်မူတမ့ၢ်ထဲလၢပတၢ်စံးတၢ်ကတိၤ တၢ်ဖံးတၢ်မၤ, ပတၢ်အိၣ်မူသကဲးပဝးဒၣ်လဲာ်ပှၤကွၢ်ပှၤ. အဃိဒီးပကမ့ၢ်ယွၤအဖိယွၤလံၤ လၢအဆီလီၤအသးဂၢၢ်ဂၢၢ်ကျၢၤကျၢၤ, တီဒီးကစၢ်, သန့ၤသးလၢကစၢ်, တုၤလၢတၢ်လၢတၢ်ပှဲၤတစုတက့ၢ်န့ၣ် မ့ၢ်တၢ်အုၣ်သးဟ့ၣ်ဂံၢ်ဘါသုတဆံးတက့ၢ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဆိၣ်ဂ့ၤတၢ်အုၣ်သးဒီးဆိၣ်ဂ့ၤက့ၤပဝဲကိးနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ်, ဒီးဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးအိၣ်စံးထီၣ်ပတြၢၤကစၢ်သးဘိယွၤလၢဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ပတၢ်အိၣ်မူ ပလၢပှဲၤထဲကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. န့ၢ်ပှၤတၢ်အါမးလီၤ. လၢတၢ်အါမံၤအါမျိုးအကျါန့ၣ် အိၣ်စ့ၢ်ကီးဒီးကျိၣ်စ့သ့ၣ်တဖၣ် လၢပကသူစွဲဘၣ်အီၤန့ၣ်အိၣ်ဝဲန့ၣ် ပှၤဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ လၢပဟဲဃီၤလၢကစၢ်အခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်တံာ်အီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဆိၣ်ဘၣ်စ့ၢ်ကီးဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤ အါန့ၢ်ဒိၣ်န့ၢ်အလီၢ်, ဒီးပတၢ်အိၣ်မူ ပကမ့ၢ်နီၢ်နီၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အလီၢ် နီၢ်ခိနီၢ်သး လၢလၢာ်ဆ့ဆ့လၢကစၢ်သးဘိယွၤအစုပူၤအီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, သးအိၣ်ဒီးဆၢဂ့ၤဆၢဝါဘၣ်ဒံးကစၢ်ဖိမုၣ်ဖိခွါ လၢအိၣ်လၢတၢ်လီၢ်အါပူၤအါတီၤ ယုၢ်ဃီၤဆူတၢ်ဟ့ၣ်သ့ၣ်တဖၣ်, တၢ်ဟ့ၣ်မၤဘူၣ်သ့ၣ်တဖၣ်, သးတၢ်ထုကဖၣ်သ့ၣ်တဖၣ်, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ပတသ့ၣ်နီၣ်အဝဲမသ့ဘၣ်ဒီး ပအိၣ်တသ့ဘၣ်. မ့ၢ်ဒၣ်ကစၢ်ဘျုးတၢ်ဆိၣ်ဂ့ၤလဲၤလဲၤ လၢပဝဲဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကိးဒံးနီၢ်ဂၤဒဲး, ဖဲအဝဲမ့ၢ်သ့ၣ်တုၤအိၣ်တၢ်ဆိးတၢ် အိၣ်တၢ်အလီၢ်ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထီထီတီတီ, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲမ့ၢ်သ့ၣ်ကိးဒံးနီၢ်ဂၤဒဲးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်က့ၤ ဖိပလံၤ သူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး, ဒီးပစံးဘျုးဘၣ်စ့ၢ်ကီး ပှၤလၢဒ့တၢ်အူရၤမ့ၢ်ဂ့ၤ ဃုာ်ဒီးပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ်လၢ ထူၣ်စုနဲၣ်ကျဲအီၤမုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်လၢခူမုၢ်န့ၣ်လီၤ. ဒီးတချုးလၢပလဲၤဒံးဘၣ်လၢတၢ်ထုကဖၣ်ဒံးဘၣ်ဒီး ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢခီၣ်ထံးမဲာ်ညါ လၢတၢ်သဘျ့အဃိ ပစံးဘျုးအီၤဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီးမုၢ်ဂီၤနၣ်ရံၣ်အံၤ ပသရၣ်ဖျိမုၣ် လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ပူၤန့ၣ် ယနာ်သပှၢ်ပှၢ်လၢပကဒိးန့ၢ်ဘၣ်စဲဃဲး တၢ်ဂံၢ်တၢ်ဘါ ဒီးတၢ်ကွၢ်လိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤ ပစံးဘျုးဆိစ့ၢ်ကီး ပသရၣ်မုၣ်လၢကဆှၢပှၤလၢတၢ်ထုကဖၣ်, ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢခကၢၢ်လၢကဟ့ၣ်ပှၤလၢတၢ်ဆိၣ်ဂ့ၤ, ဒီးဒ်န့ၣ်အသိး ပစံးဘျုးဘၣ်က့ၤ ပှၤလၢမၤသကိးတၢ်ဒီးယၤကိးဒံနီၢ်ဂၤဒဲး, တနီၤလၢဒ့တၢ်အူတၢ်, တနီၤလၢဖီၣ်စဲးဖီကဟၣ်, တနီၤလၢအဒိးန့ၢ်ဘၣ်တၢ်ဂီၤတၢ်ဖီၣ်, ပစံးဘျုးဘၣ်သုကိးဒံနီၢ်ဂၤဒဲး, ဒိၣ်န့ၢ်အါန့ၢ်စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ဒ်သုမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢမုၢ်လၢ်တၢ်လၢကစၢ်သးဘိယွၤအအိၣ်အသိး, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, ဒီးပသရၣ်မုၣ်ကဟ့ၣ်ပှၤ ကဆှၢပှၤလၢတၢ်ထုကဖၣ်, ဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤန့ၣ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. နုာ်တီၤလီၤယၤလၢယွၤမဲာ်ညါ မၤပျၢၤကယဲၢ်ယသးလီၤတၢ် တၢ်ကိးတၢ်ဂီၤ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်သကိး. ပၢ်သးဘိစီဆှံယွၤ ပကစၢ်အိၣ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်အဘျုးဖးဒိၣ်မးန့ၣ်လီၤ. ဃိာ်န့ၣ်ဃုသီ ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢ ပကလဲၤက့ၤဖံးမၤအီၣ်အီအိၣ်ဆိးအဂီၢ်န့ၣ်လီၤ. ဒီးနွံသီတသီလၢကစၢ်ဟ့ၣ်ပှၤလၢပကပာ်စီဆှံထီၣ်ပသး ဒီးပကဟဲက့ၤဝဲဒၣ်ဆူကစၢ်ယွၤအတၢ်လုၢ်ဟံၣ်ပူၤလၢ ပကဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. အဃိန့ၣ်ဒီးမုၢ်ဂီၤကတီၢ်နၣ်ရံၣ်အံၤ ကစၢ်ဟ့ၣ်ပှၤတၢ်ခွဲးတၢ်ယာ် ဒီးပဟဲဘူၣ်ထီၣ်ဘါထီၣ်ဘၣ်ကစၢ် လၢပတၢ်ဘူၣ်ထီၣ်ဘါထီၣ် အခီၣ်ထံးခၢၣ်သးကတၢၢ် လဲၤဝဲသးဂ့ၤဘၣ်အဃိ သးခုဒီးစံးဘျုးဘၣ်က့ၤကစၢ်အဘျုးဖးဒိၣ်မးန့ၣ်လီၤ. မ်ကစၢ်သးဘိယွၤအမံၤကဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်ပာ်လၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, မုၢ်ဂီၤကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ယဲ ယကဘၣ်ဃ့သုးက့ၣ်ကညးတၢ်လၢကစၢ်အအိၣ်န့ၣ်လီၤ. အဆိကတၢၢ်န့ၣ် ကစၢ်သးဘိယွၤကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ်, ယတၢ်သရူးတၢ်ကမၣ်တၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒံနီၢ်ဂၤဒဲးအတၢ်ဂံၢ်စၢ်ဘါစၢ် တၢ်သရူးကမၣ်ဒဲးတူၢ်ဒဲးဘး ဒီးတူၢ်လိာ်ဒိကနၣ်တၢ်ဃ့သုးက့ၣ်ကညး လၢမုၢ်ဂီၤကတီၢ်နၣ်ရံၣ်အံၤန့ၣ်တက့ၢ်. ပၢ်သးဘိယွၤဧၢ, ပဟဲဘူၣ်ထီၣ်ဘါထီၣ်နၤလၢမုၢ်ဂီၤကတီၢ်နၣ်ရံၣ်အံၤ, ပနၢ်ဟူဘၣ်ဝဲဒၣ် တၢ်အုၣ်သးလၢဟဲခီဖျိသးလၢပပၢ်သရၣ်အံၤ ကဲထီၣ်ဝဲဒၣ်သးတၢ်ဂံၢ်တၢ်ဘါနီၢ်နီၢ်စ့ၢ်ကီးန့ၣ်လီၤ. ပၢ်ဧၢ, ပပၢ်သရၣ်အံၤအတၢ်လဲၤခီဖျိဝဲအံၤန့ၣ် မ့ၢ်တပတီၢ်ဘၣ်တပတီၢ်န့ၣ် မ့ၢ်တၢ်လၢအကီအခဲလီၤ. ဘၣ်ဆၣ်သနာ်က့န့ၣ်ဒီး အဝဲလဲၤခီဖျိဘၣ်ဝဲဒၣ်လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ, ခီဖျိလၢနစိာ်ဆှၢခီဖျိအဃိသတးန့ၣ် အဝဲလဲၤခီဖျိဝဲဒၣ်န့ၣ်အံၤန့ၣ် မ့ၢ်ဒၣ်လၢနတၢ်ဆိၣ်ဂ့ၤဆိၣ်ဝါအဖီခိၣ်န့ၣ်လီၤ. ဒီးအဝဲနီၢ်ကစၢ်ဒၣ်ဝဲန့ၣ် အဲၣ်ဒိးမၤလိနကလုၢ်နကထါစီဆှံ ဘၣ်ဆၣ်သနာ်က့န့ၣ်ဒီး ပှၤတတူၢ်လိာ်အီၤဘၣ်. ဘၣ်ဆၣ်သနာ်က့န့ၣ်ဒီး အခဲအံၤန့ၣ် ကဲထီၣ်ဝဲဒၣ် ခိၣ်နၢ်တဂၤ, ခိၣ်နၢ်တဂၤလၢမၤဝဲဒၣ်နတၢ်သးခုကစီၣ်တၢ်ဖံးတၢ်မၤဖးဒိၣ်ဖးဒိၣ်အဃိန့ၣ်ဒီး ပစံးဘျုးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. ဒီးအဝဲနီၢ်ကစၢ်ဒၣ်ဝဲ မ့ၢ်ပှၤလၢမၤနတၢ်သးခုကစီၣ်တၢ်ဖံးတၢ်မၤ, ဒီးအိၣ်စ့ၢ်ကီးဒီးဟံၣ်ဖိဃီဖိစ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ခီဖျိလၢနဘျုးနဖှိၣ်အဃိ မဟါနံၤကၢၢ်စ့ၢ်ကီး အဝဲမၤသးဘိကွဲးဘၣ်ဝဲဒၣ်မဲာ်ချံဂ့ၤဂ့ၤဘၣ်အဃိ ပစံးဘျုးကစၢ်ဒိၣ်မးလီၤ. ဒီးတၢ်အိၣ်တ့ၢ်ဒံးဝဲဒၣ်လၢကဘၣ်ဒိးပၠးက့ၤဝဲ ဒီးကဘၣ်ဘျဲဝဲဒၣ်မဲာ်ချံသ့ၣ်တဖၣ်လၢကသံၣ်ထံသ့ၣ်တဖၣ်စ့ၢ်ကီး ပၢ်ဧၢ ပလိၣ်ဘၣ်နတၢ်မၤစၢၤ, ပှၤလၢအံးထွဲကွၢ်ထွဲဒီးကဟုကယာ်အီၤသ့ၣ်တဖၣ် ကစၢ်ဃ့ၢ်အီၤတၢ်ကူၣ်သ့တၢ်သ့ၣ်ညါတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤန့ၣ်တက့ၢ်. ဒ်န့ၣ်အသိး ပပၢ်နီၢ်ကစၢ်ဒၣ်ဝဲ ကစၢ်ဃ့ၢ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ တၢ်တူၢ်တၢ်မုၢ်လၢ်ကစၢ်သးဘိကမၤလၢပှဲၤဘၣ်အီၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, မုၢ်ဂီၤကတီၢ်နၣ်ရံၣ်အံၤ တနံၤညါအံၤစ့ၢ်ကီး ပချုးန့ၢ်ဘၣ်ဝဲဒၣ်ဖိသၣ်မုၢ်နံၤန့ၣ်လီၤ. ဒီးပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢကစၢ်အိၣ်လၢပဖိပလံၤသ့ၣ်တဖၣ်အဂီၢ်န့ၣ်လီၤ. ပၢ်ဧၢ, ကစၢ်ယွၤကလုၢ်ကထါစံးဘၣ်ပှၤလၢပဖိပလံၤန့ၣ် မ့ၢ်တၢ်န့ၢ်သါလၢယွၤန့ၣ်လီၤ. အဃိန့ၣ်ဒီး ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးတၢ်မၤစၢၤပဖိသ့ၣ်တဖၣ်အံၤ အဝဲသ့ၣ်တဖၣ်တနီၤလၢတၢ်ဖံးလိမၤဒိးအပူၤစ့ၢ်ကီးန့ၣ်လီၤ. ဒီးလၢတၢ်ဖံးလိမၤဒိးအပူၤစ့ၢ်ကီး ကအိၣ်ကျဲးစၢးတၢ်အဂ့ၤကတၢၢ်, ဒီးမုၢ်တနံၤန့ၣ်ကမၤနၢၤတၢ် ဒ်န့ၣ်အသိး ကမ့ၢ်စ့ၢ်ကီးပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ဘၣ်ဒိကစၢ်, ဒီးကမ့ၢ်စ့ၢ်ကီးဖိသ့ၣ်တဖၣ်လၢဒိကနၣ်မိၢ်ပၢ်သရၣ်သမါကလုၢ်, အိၣ်ဒီးတၢ်ယူးယီၣ်ပာ်ကဲ သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. လၢတၢ်ဖံးလိမၤဒိးအပူၤ ခီဖျိလၢမၤလိတၢ် တၢ်ဆၢကတီၢ်လဲၤတ့ၢ်လံအသိး ကမၤလိတၢ်အဂ့ၤကတၢၢ်, ဒီးမၤလိတၢ်အပူၤန့ၣ် ဖးလံာ်ကဘၣ်အဂီၢ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒီးမုၢ်တနံၤဖိသ့ၣ်တဖၣ်အံၤ ကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်ခိၣ်နၢ်သပှၢ်ကတၢၢ်အဂီၢ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ကလဲၤစ့ၢ်ကီးတၢ်လၢကျဲမုၢ်ကျဲတီအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါဃ့ထုကဖၣ်စ့ၢ်ကီးပဖိလၢ ကဘၣ်ဟးအိၣ်ဝဲဒၣ်လၢပှၤစုကဆူးခီၣ်ကဆူး ဒီးဘၣ်တၢ်မၤန့ၢ်မၤနၢၤအီၤ, ဘၣ်တၢ်မၤတရီတပါအီၤ အိၣ်ဝဲဒၣ်အါမးဒ်န့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးဖိသ့ၣ်တဖၣ်အံၤ, နကကဟုဘံၣ်ကယာ်ဘၢအီၤ ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်လၢတၢ်အိၣ်မူပူၤ, ပပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖိလၢ ဖံးလိမၤဒိးတၢ်လၢပှၤခိၣ်ပှၤလၢ်ကျါ လၢတၢ်တသ့တဘၣ်အပူၤန့ၣ် ကဘၣ်မၤလိတၢ်အဃိန့ၣ်ဒီး ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤ, ကစၢ်ကဟုဘံၣ်ကယာ်ဘၢလၢတၢ်ဖံးလိမၤဒိးအပူၤ, ကမၤလိဘၣ်တၢ်အဂ့ၤကတၢၢ်, ဒီးကမၤန့ၢ်ဘၣ်တၢ်အဂ့ၤကတၢၢ်, ဒီးကစၢ်ကဟ့ၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါအဂီၢ် သးကညီၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလၢသရၣ်သရၣ်မုၣ်လၢဟ့ၣ်စုနဲၣ်ကျဲဝဲသ့ၣ်တဖၣ်စ့ၢ်ကီး, ကစၢ်ကဟ့ၣ်ဘၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ကစၢ်ကဟ့ၣ်အဝဲသ့ၣ်တဖၣ်တၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ဟဲခီဖျိသးလၢကစၢ်ယွၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢ ပှၤလၢစိာ်တၢ်သးခုကစီၣ်တၢ်ဖံးတၢ်မၤဒီးရၤလီၤတ့ၢ်လံသးလၢ ဟီၣ်ခိၣ်ဒီတဘ့ၣ်ညါပူၤသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤလၢကစၢၢ်ကလိကျါ, တနီၤလၢဘ့, တနီၤလၢ ခူလၢဝ့ၢ်န့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ ပှၤလၢအဲၣ်ကစၢ် ဒီးစိာ်တၢ်သးခုကစီၣ်တၢ်ဖံးတၢ်မၤကိးဒ်နီၢ်ဂၤဒဲး, လၢနတၢ်ဖံးတၢ်မၤအပူၤန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ကဟ့ၣ်လီၤဘၣ်အသးနီၢ်နီၢ် ဒီးတၢ်သးခုကစီၣ်ကဒိၣ်ထီၣ်ထီထီၣ်ဒီးကဝၤက့ၤဟီၣ်ခိၣ်ဂီၤပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ဧၢ, ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢပမိၢ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပသ့ၣ်ညါဘၣ်လၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ အဝဲမ့ၢ်ပှၤတဂၤလၢဟ့ၣ်လီၤတ့ၢ်လံသးလၢပမိၢ်တၢ်အိၣ်ဖှိၣ်တဖုအံၤအပူၤလံ. အဃိန့ၣ်ဒီးတၢ်လၢအဝဲသ့ၣ် အဝဲမၤတ့ၢ်လံဝဲသ့ၣ်တဖၣ် တဘျီတခီၣ်တၢ်ကီတၢ်ခဲကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်ဒီးပၢ်ဧၢ, နကဟ့ၣ်ဒုးဆူၣ်ထီၣ်ဘၣ်နီၢ်ခိနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤလၢနတၢ်ဖံးတၢ်မၤအပူၤ, ဒီးလၢနတၢ်ဖံးတၢ်မၤအပူၤလီၤ တၢ်ဖံးသကိးမၤသကိးတၢ်ဒီးမၤသးဘိ, ကစၢ်သးဘိယွၤဧၢ, တၢ်အိၣ်ဖှိၣ်ဝဲအံၤန့ၣ် ကဒိၣ်ထီၣ်ထီထီၣ်ကဂုၤထီၣ်ပသီထီၣ်အဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ကစၢ်ကဟ့ၣ်ဘၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ, ကစၢ်ကကတိၤကသွံစ့ၢ်ကီးတၢ်ဒီးလၢအဝဲအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ဟ့ၣ်န့ၢ်သးဖိမုၣ်ဖိခွါဖိခံဂၤစ့ၢ်ကီးန့ၣ်လီၤ. ဖိမုၣ်ဖိခွါဖိခံဂၤမ့ၢ်ဒၣ်ဖိသၣ်ဆံးလီၤ. တသ့ၣ်ညါစုစ့ၣ်စုထွဲဒံးဘၣ်အဃိန့ၣ် ပၢ်ဧၢ, လၢတၢ်ဒိၣ်ထီၣ်တနံၤဒီးတနံၤအပူၤန့ၣ် ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤ လၢတၢ်ဂဲၤလိာ်ကွဲအပူၤစ့ၢ်ကီး ကစၢ်သးဘိကဒုးပူၤဖျဲးစ့ၢ်ကီး ဒီးတၢ်ဘၣ်ဒိဘၣ်ထံးကလုာ်ကလုာ် သးကညီၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိး ဃ့ထုကဖၣ်စ့ၢ်ကီးတၢ်လၢပဖုဒီးပဖုခံဂၤစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးဟဲအိၣ်ဝဲဒၣ်ဒီးပပၢ်သရၣ်ဒိၣ် ကစၢ်သးဘိယွၤဧၢ, ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ကသူၣ်ဖှံသးညီဘၣ်စ့ၢ်ကီးလၢဖိသိလံၤကျါအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢပမိၢ်တၢ်အိၣ်ဖှိၣ်တဖုအံၤအပူၤ ပှၤလၢဖံးသကိးမၤသကိးတၢ် ကိးဒ်နီၢ်ဂၤဒဲး ဖံးသကိးမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်သူၣ်ခုသးခု တၢ်သူၣ်ဖှံသးညီ ပပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါကိးဒံနီၢ်ဂၤဒဲး ကစၢ်ကလူလီၤရၤလီၤဘၣ်စ့ၢ်ကီး တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤလၢ ပမိၢ်တၢ်အိၣ်ဖှိၣ်တဖှိၣ်အံၤပူၤ တၢ်အိးထီၣ်ဝဲဒၣ် မုၢ်ကၠိၣ် တၢ်သိၣ်လိစ့ၢ်ကီးန့ၣ်လီၤ. ပၢ်ဧၢ, ပဖိသ့ၣ်တဖၣ်လၢတၢ်ဖံးလိမၤဒိးတနံၤဒီးတနံၤအပူၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢပှဲၤ, ကစၢ်ကတြီဆၢမၤစၢၤဘၣ်စ့ၢ်ကီးဒီး တၢ်ဆူးတၢ်ဆါလၢကဟဲသ့ၣ်တဖၣ်စ့ၢ်ကီး ကစၢ်ကတြီဆၢမၤစၢၤဘၣ်စ့ၢ်ကီး သးကညီၤဆိၣ်ဂ့ၤန့ၣ်တက့ၢ်. သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤတၢ်ဆူၣ်ချ့ တၢ်ဂံၢ်တၢ်ဘါလၢပှဲၤန့ၣ်တက့ၢ်. ဒ်န့ၣ်အသိးလီၤ, ကစၢ်သးဘိကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပမိၢ်တၢ်အိၣ်ဖှိၣ်တဖှိၣ်အံၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ဟံၣ်တဒူၣ်ဒီးကိးဒူၣ်ဒဲး, ခရံာ်ဖိဟံၣ်ဖိဃီဖိကိးဒူၣ်ဒဲး, ကမ့ၢ်ခရံာ်ဖိဟံၣ်ဖိဃီဖိလၢအအဲၣ်နၤပျံၤနၤပာ်ဒိၣ်နၤလၢတၢ်မူပူၤ, ကမ့ၢ်ခရံာ်ဖိဟံၣ်ဖိဃီဖိဒီးအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး, ဒီးတၢ်လုၢ်အီၣ်နီၢ်ခိသးသမူ စုထံၣ်တၢ်ဖံးတၢ်မၤတမံၤလၢ်လၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဝဲဒၣ်အဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်မ့ၢ်ခရံာ်ဖိသ့ၣ်တဖၣ်အသိး ကသ့ၣ်ညါခရံာ်ဖိအတၢ်မ့ၢ်တၢ်ကအိၣ်မူ ကဲထီၣ်ဒိဂ့ၤတဲာ်ဘၣ်လၢပှၤလၢတစူၢ်က့ၤနာ်က့ၤနၤသ့ၣ်တဖၣ်အဂီၢ် ထံၣ်မဲာ်ညါကဲထီၣ်တၢ်ကပီၤအဂ့ၤကတၢၢ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤဖှီၣ်ဖိယာ်ဖိလၢအိၣ်ဝဲဒၣ်လၢပဃိာ်ပဃၢၤ အိၣ်ဝဲဒၣ်အါမးလၢကျဲခိၣ်ကျဲကပၤန့ၣ်လီၤ. ပၢ်ဧၢ, နကဆိၣ်ဂ့ၤဆိၣ်ဝါအီၤ လုၢ်အီၣ်လုၢ်အီဘၣ်အဝဲသ့ၣ်တဖၣ် ဒုးကူဒုးသိးဘၣ်အဝဲသ့ၣ်တဖၣ် ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါကိးဒံနီၢ်ဂၤဒဲးအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပထံပကီၢ်တဘ့ၣ်အံၤလီၤ. ပဃ့တ့ၢ်တၢ်လၢကစၢ်ယွၤတလီၢ်လီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပၢ်ဧၢ, နအိၣ်လၢလီၢ်ထီၣ်ထီ နထံၣ်သ့ၣ်ညါတၢ်ခဲလၢာ်လီၤ. တၢ်ကမၤအသးဒီးပထံပကီၢ်တဘ့ၣ်အံၤ ပနၢ်တပၢၢ်ဘၣ်, ဘၣ်ဆၣ်ကစၢ်ယွၤသ့ၣ်ညါလီၤ. ကစၢ်ယွၤမၤတၢ်လၢအကတီၢ်ကတီၢ်န့ၣ် အိၣ်ဒီးအဃံလၤလီၤ. အဃိန့ၣ် ပၢ်သးဘိယွၤဧၢ, မုၢ်တနံၤန့ၣ် နကအိၣ်က့ၤဒီးပထံပကီၢ်တဘ့ၣ်အံၤ ပကဒိးန့ၢ်က့ၤတၢ်မုာ်တၢ်ခုၣ်တၢ်သဘျ့ တၢ်လဲၤထီၣ်က့ၤလီၤ တၢ်ဖံးအီၣ်မၤအီၣ်အကျိၤအကွာ် တၢ်ကူၣ်ဘၣ်ကူၣ်သ့အကျိၤအကွာ် တၢ်ခဲလၢာ်ခဲဆ့ကဘၣ်လီၤဘၣ်စးက့ၤဝဲဒၣ်အဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢနဖိမုၣ်ဖိခွါလၢဘၣ်ဃ့ၢ်မှံဟးဖျိးလၢပှၤခိၣ်ပှၤလၢ်ကျါသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, ကစၢ်သးဘိယွၤကဟ့ၣ်အဝဲသ့ၣ်တဖၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ဖဲအိၣ်တပူၤလၢ်လၢ် ကပာ်ဖှိၣ်ထီၣ်သကိးသး တနံၤညါအံၤ ဒ်မ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး မ့ၢ်တဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢကစၢ်ယွၤတၢ်လုၢ်ဟံၣ်စီဆှံဘၣ်ဆၣ်သနာ်က့န့ၣ်ဒီး ကပာ်ဖှိၣ်ထီၣ်အသးဒီးကရ့လိာ်မုာ်လိာ်ဘၣ်အသးလၢကစၢ်ယွၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဟဲဘူၣ်ထီၣ်ဘါထီၣ်နၤကတီၢ်နၣ်ရံၣ်စ့ၢ်ကီး ပစုလီၢ်ပခိၣ် ခီဖျိလၢပအဲၣ်နၤဒီးပဟဲရ့လိာ်မုာ်လိာ်ပသးဒီးနၤအသိးန့ၣ် ကစၢ်သးဘိကမၤလၢပှဲၤဘၣ်စ့ၢ်ကီး ပတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်လၢတနံၤညါအံၤအိၣ်စ့ၢ်ကီးလၢမုၢ်ထူၣ်တၢ်ဘူၣ်တၢ်ဘါဒီးဟါကျဲၤဆၢကရၢတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ကစၢ်သးဘိကအိၣ်ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့ကဘၣ်လီၤဘၣ်စးဝဲဒၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်နၤ ပကလုၢ်သီတံၢ်ပှၤတီပှၤလိၤလီၤ. ပတလၢတပှဲၤဘၣ်. ကစၢ်သးဘိကပျၢ်ကွံာ်ပတၢ်ဂံၢ်စၢ်ဘါစၢ်ဒီးကတူၢ်လိာ်ဒိကနၣ်ပတၢ်ဃ့သကွံာ်ကညးတက့ၢ်. ပဃ့တၢ်လၢနၤတမ့ၢ်လၢပမ့ၢ်ဒီးကစၢ်ဂ့ၤဘၣ်, ထဲဒၣ်လၢနဖိခွါသးဘိယ့ၣ်ၡူးခရံာ်အမံၤလီၤ. ပၢ်ယွၤကစၢ်ဧၢလၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢဒုးချုးန့ၢ်ပှၤဖိသၣ်အမုၢ်နံၤ, ဃုာ်ဒီးပအိၣ်ဘၣ်လၢကစၢ်အဂၢၢ်ပူၤလၢကစၢ်ဒုးလၢဒုးပှဲၤပှၤခီဖျိခရံာ်အံၤန့ၣ်, တနံၤညါအံၤခီဖျိလၢတၢ်အုၣ်သးမ့ၢ် ခီဖျိတၢ်ဘါထုကဖၣ် ခီဖျိတၢ်မၤဘူၣ်မၤတီၢ် ခီဖျိလၢဒူၣ်ဖိထၢဖိ လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတနံၤညါအံၤပဝဲယွၤအပှၤမုၣ်လၢအိၣ်လၢသရိာ်စိမိပူၤ, လၢအိၣ်လၢ Zoom meeting ပူၤ အိၣ်လၢ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်.